စီဆှံယၤန့ၣ် တနံၤညါအံၤကစၢ်ဆိၣ်ဂ့ၤဆှၢပှၤ လၢတၢ်လဲၤခီဖျိခဲလၢာ်အပူၤလီၤ. တမ့ၢ်ထဲတနံၤအံၤဘၣ်, အပူၤကွံာ်မုၢ်နံၤမုၢ်သီ ဃုာ်ဒီး ပဒူၣ်ဖိထၢဖိ ပဒီပုၢ်ဒီဝဲၢ်သ့ၣ်တဖၣ် တၢ်ခဲလၢာ်တနံၤညါအံၤပထံၣ်ဘၣ်လၢကစၢ်ယွၤမၤတၢ် လီၤလိၢ်လီၤလးလီၤ. ပဝဲသ့ၣ်တဖၣ်ဒုးထဲတမံၤလီၤ. ပဝဲဒၣ်ပဘၣ်စံးဘျုး စံးဖှိၣ်စံးထီၣ်ပတြၢၤကစၢ်ယွၤ လၢကစၢ်မၤတၢ်လၢပဝဲကိးဂၤဒဲးအဂီၢ်လီၤ. ဘၣ်ဆၣ် တဘျီဘျီဒၣ်လဲာ်န့ၣ်ဒီး လၢပကစံးထီၣ်ပတြၢၤ လၢပကသးဝံၣ်ထီၣ်ကစၢ်ယွၤအဂီၢ်န့ၣ်ဒီး ပသူၣ်ပ့ၤနီၣ်သးပ့ၤနီၣ်ဒီး ပတမၤဘၣ်အီၤ အခါဒၣ်လဲာ်အိၣ်ဝဲဒၣ်. အဃိဒီး တဟါညါအံၤန့ၣ် လၢတချုးလၢပစးထီၣ်ဒ်တၢ်ဘူၣ်ထီၣ်ဘါထီၣ်ကစၢ်ယွၤ အဆၢကတီၢ်ဒံးဘၣ်န့ၣ်ဒီး ပအိၣ်ဒီးတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ် လၢကစၢ်ဟ့ၣ်ပှၤလီၤ. လၢပကစံးထီၣ်ပတြၢၤဒီးမၤလၤကပီၤဘၣ်ကစၢ်ယွၤ လၢတၢ်အိၣ်သးဒ်လဲၣ်ဒ်လဲၣ်ဂ့ၤအဖီခိၣ်, လၢတၢ်အိၣ်သးဒ်လဲၣ်ဒ်လဲၣ်ဂ့ၤအဖီခိၣ်, တနံၤညါအံၤ တၢ်အိၣ်သးကမ့ၢ်ဒၣ်ဝဲဒ်လဲၣ်ဒ်လဲၣ်, ကစၢ်ယွၤန့ၣ် မဟါမဆါ အစိၤစိၤဃၣ်ဃၣ် မ့ၢ်တၢ်ဒ်လီၤလီၤလီၤ. အဃိဒီး အလီၢ်အိၣ်စ့ၢ်ကီးလၢပဘၣ်စံးဘျုး စံးဖှိၣ်စံးထီၣ်ပတြၢၤကစၢ်ယွၤန့ၣ်လီၤ. လံာ်ထါစံးထီၣ်ပတြၢၤအယုၢ် 111 အဆၢဖိ 1 န့ၣ် တဲဝဲဒၣ်, ယကသးဝံၣ်ထီၣ်ယွၤလၢယသးဒီဖျၢၣ်ညါ, လၢပှၤအသးလိၤအတၢ်ကူၣ်လိာ်, ဒီးလၢတၢ်အိၣ်ဖှိၣ်အပူၤလီၤ. တနံၤညါအံၤ ကစၢ်အကလုၢ်ကထါ သိၣ်လိပှၤ ပဘၣ်စံးထီၣ်ပတြၢၤကစၢ်လၢပသးဒီတဖျၢၣ်ညါ လၢတၢ်တီတၢ်လိၤအပူၤ, လၢတၢ်အိၣ်ဖှိၣ်အသးခံပူၤ. အဃိဒီး တဟါညါအံၤ ဃုာ်ဒီးသူၣ်ဘီၣ်သးစၢ်သ့ၣ်တဖၣ် ပကသးဝံၣ် ပကစံးထီၣ်ပတြၢၤမၤလၤကပီၤသကိးကစၢ်ယွၤ, ပဝဲလၢပဂဲၤဆၢထၢၣ်န့ၢ်ဒီးသ့သ့ၣ်တဖၣ်မ့ၢ် ဃ့ကညးဘၣ်လၢ ပကဂဲၤဆၢထၢၣ်ဒီးသးဝံၣ်, ဆၢထၢၣ်မ့ၢ်တန့ၢ်မ့ၢ်တကဲ မ့ၢ်တသ့ဘၣ်အဃိန့ၣ်ဒီး အတြၢ်တအိၣ်ဘၣ်. ပကဆ့ၣ်နီၤ စံးထီၣ်ပတြၢၤမၤလၤကပီၤကစၢ်ယွၤလၢပသူၣ်က့သးလဲ, တၢ်စံးထီၣ်ပတြၢၤဒ်သိးအံၤစ့ၢ်ကီးန့ၣ် ကစၢ်တူၢ်လိာ်ဝဲန့ၣ်လီၤ. အဃိဒီး ပကွဲမုာ်ဘၣ်သူၣ်ဘီၣ်သးစၢ်သ့ၣ်တဖၣ် လၢပကဟဲထီၣ်ဒီးတီခိၣ်ရိၣ်မဲသကိးလၢတၢ်စံးထီၣ်ပတြၢၤမၤလၤကပီၤကစၢ်ယွၤလၢတကတီၢ်နၣ်ရံၣ်ခဲအံၤန့ၣ်တက့ၢ်. တၢ်သးဝံၣ်အဆိကတၢၢ်တယုၢ် လၢပကသးဝံၣ် ဒီးပကဒိးအးလီၤက့ၤပတၢ်အိၣ်မူခဲလၢာ်ဆူပကစၢ် တၢ်သးဝံၣ်အခိၣ်တီလၢမ့ၢ်ဝဲဒၣ် လၢာ်လၢာ်ဆ့ဆ့န့ၣ်လီၤ. လၢာ်လၢာ်ဆ့ဆ့ ပကဂဲၤဆၢထၢၣ်ဒီးသးဝံၣ်စံးထီၣ်ပတြၢၤသကိးကစၢ်ယွၤန့ၣ်တက့ၢ်. ဝံၤခံယုၢ်တယုၢ်လၢပကသးဝံၤဒီးစံးထီၣ်ပတြၢၤကစၢ်ယွၤ, တၢ်သးဝံၤအခိၣ်တီမ့ၢ်ဝဲဒၣ် တၢ်ဒိၣ်ကစၢ်န့ၣ်လီၤ. တၢ်ဒိၣ်ကစၢ်, ကစၢ်လၢပဘါအီၤတဂၤအံၤ မ့ၢ်ကစၢ်လၢအဒိၣ်ကတၢၢ်လီၤ. မ့ၢ်ကစၢ်ခဲလၢာ်အကစၢ်, စီၤပၤခဲလၢာ်အစီၤပၤလီၤ. တၢ်ဒိၣ်န့ၣ်ကစၢ်တအိၣ်ဘၣ်. အဃိဒီး တကတီၢ်နၣ်ရံၣ်ခဲအံၤ ပဝဲယွၤအပှၤဂီၢ်မုၢ်ကိးဂၤဒဲး ပကစံးထီၣ်ပတြၢၤသကိး ပကစၢ်လၢအမ့ၢ်တၢ်ဒိၣ်ကစၢ်အံၤ လၢပသးဒီတဖျၢၣ်ညါန့ၣ်တက့ၢ်. ယွၤပကစၢ်ဧၢ, ပစံးဘျုးနၤဒိၣ်မးလီၤ. နမ့ၢ်ကစၢ်လၢအမူဝဲ, နမ့ၢ်ကစၢ်လၢအလၢပှဲၤဒီးစိကမီၤ, နမ့ၢ်ကစၢ်ထဲတဂၤ လၢအဟ့ၣ်ပှၤတၢ်မူအထူအယိာ်သ့ဝဲဒၣ်န့ၣ်လီၤ. ဆၢကတီၢ်နၣ်ရံၣ် ပသးခုဒီးစံးဘျုးကစၢ်လီၤ. ပကွၢ်ကဒါက့ၤ တၢ်လဲၤခီဖျိတၢ်အိၣ်သး မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး တကတီၢ်နၣ်ရံၣ်ခဲအံၤ ပသးခု ပသူၣ်ဖှံသးညီဘၣ်လၢကစၢ်အဂီၢ်ပူၤ ခီဖျိလၢပစံးထီၣ်ပတြၢၤဘၣ်ကစၢ်ယွၤ, ခီဖျိလၢပမၤလၤကပီၤဘၣ်ကစၢ်ယွၤအဃိဒီး ပၢ်ဧၢ, တၢ်ဘျုးဒိၣ်မးလၢကစၢ်ဒုးသးခုပှၤ လၢပတၢ်အိၣ်မူအဃိန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤဒီး ယွၤအပှၤဂီၢ်မုၢ် လၢအမ့ၢ်ကစၢ်အဖိမုၣ်ဖိခွါကိးဂၤဒဲး လၢစံးထီၣ်ပတြၢၤမၤလၤကပီၤသကိးကစၢ်ယွၤ, ဒီးပဒီပုၢ်ဝဲၢ်တနီၤ လၢအမၤလၤကပီၤကစၢ်ယွၤ ခီဖျိလၢတၢ်သ့တၢ်လၢ်လၢကစၢ်ဟ့ၣ်န့ၢ်သါအီၤ, ဒီးဒ့တၢ်အူတၢ်သ့ၣ်တဖၣ်ကိးဂၤ, ပပုၢ်တနီၤ လၢကွၢ်ထွဲသုးကျဲၤစဲးဖီကဟၣ်အဃိဒီးထါအပျၢၢ်သ့ၣ်တဖၣ်, တဂၤလၢလီၤဒၣ်ဝဲမ့ၢ်ပှၤသ့ၣ်တဖၣ်လၢမူ ဒီးမၤလၤကပီၤကစၢ်ယွၤအဃိဒီး, ကစၢ်ကမၤလၤကပီၤက့ၤအဝဲသ့ၣ်ကိးဒံးနီၢ်ဂၤဒဲးလီၤန့ၣ် ပသမၢအလီၢ်တအိၣ်ဘၣ်. ပစံးဘျုးကစၢ်လၢကစၢ်အိၣ်ဒီးပှၤအသိးန့ၣ် ကစၢ်ကအိၣ်ဒီးပှၤ လၢပတၢ်အိၣ်မူဆူညါ တုၤလၢတၢ်လၢတၢ်ပှဲၤတစုအဃိဒီးတၢ်ဘျုးလီၤ. ယွၤပကစၢ်သးဘိ လၢတၢ်ခဲလၢာ်အပူၤ ပစံးဘျုးနၤလီၤ. တၢ်အိၣ်မူဆူညါလၢအိၣ်လီၤတဲာ်စ့ၢ်ကီးသိၣ်လိပှၤ လၢပကမူ ဒီးဆူၣ်ထီၣ်အါထီၣ်ယိာ်ထီၣ် လၢတၢ်စံးထီၣ်ပတြၢၤ ဒီးတၢ်မၤလၤကပီၤကစၢ်ယွၤန့ၣ်တက့ၢ်. ပတၢ်ဂ့ၤတအိၣ်နီတမံၤဘၣ်. ထဲလၢခရံာ်မံၤအဃိပဃ့, ဒီးပစံးဘျုးက့ၤနၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ကစၢ်ယွၤဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဂၤဒဲး လၢတၢ်စံးထီၣ်ပတြၢၤမၤလၤကပီၤကစၢ်ယွၤ, ဒီးပှၤလၢဒ့သကိးတၢ်ကိးဒံးနီၢ်ဂၤဒဲး ထူထူတီၤတီၤန့ၣ်တက့ၢ်. ဟ့ၣ်လီၤက့ၤတၢ်ဆၢကတီၢ် လၢလၢပှဲၤပှဲၤ လၢတဟါညါအံၤ ပှၤလၢကတီခိၣ်ရိၣ်မဲမၤသကိးတၢ် လၢဆၢကတီၢ်နၣ်ရံၣ်အံၤအစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကစးထီၣ်သကိးပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်လီၤ. ဆိပဝဲကိးဒံးနီၢ်ဂၤဒဲး ပကရူၢ်သကိး ပကျဲးစၢးကရၢမိထိၣ်လၢအမ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤပဝဲကိးဒံးနီၢ်ဂၤဒဲး ပကဂဲၤဆၢထၢၣ်ဒီးသးဝံၣ်သကိး ထါအသီ 353, ထါအသီ 353 ဆူလီၢ်ထီၣ်ထီ အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲးစ့ၢ်ကီးန့ၣ်တက့ၢ်. ယဂုာ်လဲၤယဲ ဂုာ်လဲၤဆူညါ ဂုာ်ပိာ်ထီၣ်ကျဲ ဆူမူခိၣ်ထါ ဘၣ်ထုကဖၣ် ယဲဒ်အံၤလီၤ. စးမိၢ်ယၤဆူလီၢ်ထီၣ်ထီ, ဒုးဆၢထၢၣ်ယၤလၢစးမဲာ်ညါ လၢမူခိၣ်လီၢ်ထီၣ်ထီတဖၣ် လီၤထီၣ်န့ၢ်ဒံး ယတုၤတ့ၢ်လံ စးမိၢ်ယၤမုၢ်လၢနထံ တၢ်သးဒ့ဒီကဒံကဒါ တမၤယသး တမုာ်ယၤဘၣ်, ပှၤဂၤမ့ၢ်အဲၣ်ကအဲၣ်ဒၣ်ဝဲ, မ့ၢ်လီၤထီၣ်ထီယဃုဒၣ်ယဲ, ဒုးဆၢထၢၣ်ယၤလၢစးမဲာ်ညါ လၢမူခိၣ်လီၤထီၣ်ထီတဖၣ် လီၤထီၣ်န့ၢ်ဒံး ယတုၤတ့ၢ်လံ စးမိၢ်ယၤမုၢ်လ ဒိၣ်လီၤမးန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မုၣ်လၢဒ်န့ၢ်ပှၤတၢ်ဒီးစံးဘျုးဘၣ်စ့ၢ်ကီး ပစရၤလၢတီခိၣ်ရိၣ်မဲန့ၢ်ပှၤလၢထါသးဝံၣ် ဒီးစံးဘျုးဘၣ်စ့ၢ်ကီးယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်လီၤ. ခဲအံၤကဖးထီၣ်လံာ်စီဆှံထဲတတီၤ ဒ်ပသရၣ်မုၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲ ကတိၤဒိအဆၢဒိၣ် 1 အဆၢဖိ 7, ကတိၤဒိအဆၢဒိၣ် 1 အဆၢဖိ 7, တၢ်ပျံၤယွၤန့ၣ် မ့ၢ်တၢ်သ့ၣ်ညါအခီၣ်ထံးလီၤ. တၢ်ကူၣ်သ့ဒီးတၢ်သိၣ်လိန့ၣ် ပှၤဟးဂီၤဖိတပာ်ကဲဘၣ်လီၤ. ဖးကဒီးသီတဘျီ, တၢ်ပျံၤယွၤန့ၣ် မ့ၢ်တၢ်သ့ၣ်ညါအခီၣ်ထံးလီၤ. တၢ်ကူၣ်သ့ဒီးတၢ်သိၣ်လိန့ၣ် ပှၤဟးဂီၤဖိတပာ်ကဲဘၣ်လီၤ. ခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ်စ့လွဲၢ်ဝါလၢကဟ့ၣ်ခီဟ့ၣ်နီၤလုၢ်အီၣ်လုၢ်အီပှၤလၢကစၢ်အကလုၢ်ကထါလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဂၤဒဲး, တၢ်ဘျုး, တၢ်ဆိဒီးဒိၣ်အါန့ၣ် ယစံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်မးလၢမုၢ်တဟါညါအံၤ ဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢမဟါ မုၢ်ယဲၢ်နံၤန့ၣ် ပဝဲသရၣ်လဲၤလၢဟံၣ်ဒီးတဲဝဲဒၣ် အိၣ်ဘှံးနံၤဟါခီ 4 နၣ်ရံၣ်န့ၣ် ယဘၣ်ဟံးန့ၢ်တၢ်ဆၢကတီၢ်တၢ်ခွဲးတၢ်ယာ်လၢဖဲအံၤ, ဘီယက့ၤထီၣ်လၢတၢ်ဖီခိၣ်ဘီယပုၢ်တဲယၤ, တဲဒၣ်ဒ်ဟါခီတၢ်ဘါနံၤဒီး နဘၣ်ဟ့ၣ်တၢ်ကစီၣ်လၢပှၤသးစၢ်အဂီၢ်နသ့ၣ်ညါဧါ, ဝဲတဲယသ့ၣ်ညါမ့ၢ်လီၤ, ယတဲဒ်န့ၣ်, ဘီဒ်တဘျီတခီၣ်ဒ်သိးယမ့ၢ်သးတဲတၢ်န့ၣ် ယသကိးသ့ၣ်တဖၣ်န့ၣ်တဲ နမ့ၢ်တဲတၢ်န့ၣ် တိၢ်တၢ်ကယီကယီဒီး လၢလဲၤထီၣ်ကၠိအဆၢကတီၢ်န့ၣ် ပှၤဟဲထီၣ်ကၠိန့ၣ်ကီၢ်န့ၣ်အိၣ်အါဘ့ၣ်လီၤ. ပှၤလီၤဆီလီၤလၢကီၢ်ဆီထံးတဘ့ၣ်လီၤ. ကီၢ်ဆီထံးဒီး ယမ့ၢ်တိၢ်တၢ်န့ၣ် ပှၤတနၢ်ပၢၢ်နီတဂၤ, ယသကိးအဂၤန့ၣ် ပှၤနၢ်ပၢၢ်ကိးဂၤဒဲး, ဝဲယသကိးအဂၤကျါတဲယၤဒီး ပှၤဆီထံးအဂၤန့ၣ်တိၢ်တၢ်န့ၣ် အသးနၢ်ပၢၢ်ဒီး နၤနဆီထံးအနတိၢ်တၢ် သးတနၢ်ပၢၢ်ဘၣ်ဒီး အဃိသတးဒီးတဘျီတခီၣ်ဒီး ပတၢ်ကတိၤအါဒ်တဒ်သိးလီၤအသး ဘၣ်ဆၣ်နာ်က့ခဲအံၤန့ၣ် ပမ့ၢ်ဒၣ် ဆီထံးဖိဒ်သိးသိးလီၤ. အဃိသတးန့ၣ် ယဆိကမိၣ်လၢပကနၢ်ပၢၢ်လီၤပကျိာ်လီၤမး. တဟါညါအံၤန့ၣ် ဒ်သိးယတဲတ့ၢ်လၢ မုၢ်ကၢအသိးန့ၣ် တမ့ၢ်စ့ၢ်ကီးတၢ်ကစီၣ်ဘၣ်, မ့ၢ်ဝဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါလၢပဝဲသူၣ်ဘီၣ်သးစၢ်သ့ၣ်တဖၣ် ဒီးပဝဲယွၤအပှၤဂီၢ်မုၢ်သ့ၣ်တဖၣ်, ဒီးဒ်န့ၣ်အသိးတၢ်ဟ့ၣ်ဂံၢ်ဟ့ၣ်ဘါလီၤစ့ၢ်ကီးယသးန့ၣ်လီၤ. ဒီးမုၢ်တဟါညါအံၤန့ၣ် တၢ်ဂ့ၢ်လၢယပာ်လီၤဝဲန့ၣ်မ့ၢ်ဝဲဒၣ် ခီၣ်ကါလွံၢ်မံၤလၢကဟ့ၣ်ပှၤတၢ်ကူၣ်သ့ဒီးတၢ်မၤနၢၤ, ခီၣ်ကါလွံၢ်မံၤလၢကဟ့ၣ်ပှၤတၢ်ကူၣ်သ့ဒီးတၢ်မၤနၢၤ. ပမ့ၢ်ကွၢ်န့ၣ် ပအိၣ်မူဘၣ်လၢမုၢ်မဆါတနံၤအံၤန့ၣ် အခ့ခါတၢ်ဆၢကတီၢ်ခဲအံၤန့ၣ် အိၣ်ပှဲၤမးဒီးတၢ်ကီတၢ်ခဲ, တၢ်ကိၢ်တၢ်ဂီၤတၢ်ကွၢ်ဆၢၣ်မဲာ်အကလုာ်ကလုာ် ဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်လီၤ. ဟဲခီဖျိစ့ၢ်ကီးအသးလၢ ပမ့ၢ်တဲန့ၣ် nature စ့ၢ်ကီးန့ၣ် ဟဲခီဖျိအသးတမံၤ, ဒီးလၢပှၤကညီဒုးအိၣ်ထီၣ်သ့ၣ်တဖၣ်စ့ၢ်ကီးန့ၣ် မ့ၢ်စ့ၢ်ကီးတမံၤန့ၣ်လီၤ. အဃိသတးန့ၣ် ဒ်န့ၣ်အသိးန့ၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ်န့ၣ် ပအိၣ်ဘၣ် ပဒိၣ်ထီၣ်ဘၣ်လၢခ့ခါတၢ်ဆၢကတီၢ်တၢ်မၤအသးဝဲအံၤ ပအိၣ်မူဘၣ်လၢ တၢ်လဲၤထီၣ်လဲၤထီ တၢ်ကူၣ်ဘၣ်ကူၣ်သ့အဆၢကတီၢ်အဃိန့ၣ် ပဘၣ်ဟူးဟံးန့ၢ်ဝဲဒၣ်တၢ်ကူၣ်ဘၣ်ကူၣ်သ့ ဒ်သိးပထိၣ်ဝဲဒၣ်ပဖံခိၣ်ဒ်သိးပှၤဂၤကန့ၢ်အဂီၢ်န့ၣ် ပဝဲသ့ၣ်တဖၣ်န့ၣ် ပဘၣ်ကျဲးစၢးဝဲ, ဒီးတၢ်မၤနၢၤန့ၣ် အိၣ်ပာ်စၢၤဝဲဒၣ်လၢပဝဲလၢမ့ၢ်ပှၤကျဲးစၢးတၢ်ဖိသ့ၣ်တဖၣ်ကိးဒ်နီၢ်ဂၤဒဲးအဂီၢ်န့ၣ်လီၤ. အဃိသတးန့ၣ် မုၢ်တဟါညါအံၤန့ၣ် ဒ်ယပာ်လီၤဝဲဒၣ်တၢ်ဂ့ၢ်ခိၣ်တီအသိးန့ၣ် ပကဟ့ၣ်ဂံၢ်ဟ့ၣ်ဘါလိာ်ပသးတၢ်ဂ့ၢ်ဖိလွံၢ်မံၤ လၢအကါဒိၣ်ဝဲဒၣ်လၢပဝဲလၢမ့ၢ်သူၣ်ဘီၣ်သးစၢ်သ့ၣ်တဖၣ်လၢပဃုဝဲဒၣ်တၢ်ကူၣ်ဘၣ်ကူၣ်သ့သ့ၣ်တဖၣ်အဂီၢ်န့ၣ်လီၤ. တၢ်ဂ့ၢ်တၢတမံၤန့ၣ်မ့ၢ်ဝဲဒၣ် အိၣ်ဒီးတၢ်နာ်န့ၢ်လီၤသး, တၢတမံၤန့ၣ် အိၣ်ဒီးတၢ်နာ်န့ၢ်လီၤသး. ဖံလံးပံးအဆၢဒိၣ် 4 အဆၢဖိ 13, ယမၤတၢ်ခဲလၢာ်သ့လၢ ပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤ. ပဝဲသူၣ်ဘီၣ်သးစၢ်တနီၤနီၤန့ၣ် ပမ့ၢ်ဘၣ်ကွၢ်လၢပမုၢ်ထီၣ်ကၠိအဆၢကတီၢ်န့ၣ် ပထံၣ်ဘၣ်ပသကိးသ့ၣ်တဖၣ်အိၣ်အါဒံအါဂၤလီၤ. ပသကိးဖိလၢအဖျဲးသ့ၣ်တဖၣ်မ့ၢ်အိၣ်န့ၣ် အဝဲသ့ၣ်တဖၣ်န့ၣ် ယံာ်ထီၣ်ယံာ်ထီၣ်ဒီးတပာ်ဂံၢ်ပာ်ဘါလၢကစၢ်ယွၤဘၣ်. အဝဲသ့ၣ်တဖၣ်န့ၣ်နာ်န့ၢ်လီၤဒၣ်အဂံၢ်အဘါတၢ်ဆိကမိၣ် အတၢ်ကူၣ်ဘၣ်ကူၣ်သ့သ့ၣ်တဖၣ်လီၤ. အဃိသတးန့ၣ် ပဝဲသးစၢ်သ့ၣ်တဖၣ်န့ၣ် ပကဘၣ်မ့ၢ်ဒၣ်ပှၤလၢ ဃ့တၢ်ဂံၢ်တၢ်ဘါလၢကစၢ်ယွၤ ထဲလၢပဂံၢ်ပဘါန့ၣ် ပမၤတသ့ဘၣ်. ကစၢ်ယွၤမ့ၢ်အိၣ်ဒီးပှၤ ပမ့ၢ်မၤတၢ်လၢကစၢ်ယွၤအဂံၢ်ဘါန့ၣ် တၢ်ခဲလၢာ်ခဲဆ့န့ၣ်ဘၣ်လီၤဘၣ်စးဝဲဒၣ်. အဃိသတးန့ၣ် ပဝဲသ့ၣ်တဖၣ်န့ၣ် ပကဘၣ်အိၣ်ဒီးတၢ်နာ်န့ၢ်လီၤပသးလၢလၢပှဲၤပှဲၤ ဒ်ပှၤမၤသ့အသိးန့ၣ် ယဲစ့ၢ်ကီးန့ၣ် ယမၤကဘၣ်သ့ ဒီး လၢတၢ်လၢအတြီဝဲဒၣ်တၢ်နာ်န့ၢ်လီၤပသးန့ၣ်မ့ၢ်ဝဲဒၣ် ပပျံၤတၢ်ဆူၣ် ပဘၣ်ယိၣ်တၢ်ဆူၣ် ဒီးပှၤမ့မ့ၢ်ပှၤတခါတခါန့ၣ် ပဘၣ်ယိၣ်လၢပှၤကနံၤဘၣ်ပှၤအဃိသတးန့ၣ် ပတမၤဘၣ်, ပတမၤဘၣ်, ပတၢ်နာ်န့ၢ်လီၤသးတအိၣ်ဘၣ်. အဃိသတးန့ၣ် ပမၤတၢ်တဘူၣ်ဘၣ်. အဃိသတးန့ၣ် ပတမၤဘၣ်တၢ်အဃိန့ၣ် ပတၢ်နၢ်ပၢၢ်သ့ၣ်တဖၣ်စ့ၢ်ကီးန့ၣ် တအါထီၣ်ဝဲဒၣ်ဘၣ်. ဒီးဒ်န့ၣ်အသိး ပတၢ်လဲၤခီဖျိသ့ၣ်တဖၣ် စှၤဝဲဒၣ်အဃိန့ၣ် ဖဲပှၤဂၤမ့ၢ်တုၤဝဲဒၣ်လၢတၢ်ဖးဖီအဆၢကတီၢ်န့ၣ် ပကအိၣ်တ့ၢ်ဒၣ်လၢတၢ်ဖီလာ်န့ၣ်လီၤ. ဖိသၣ်ပိာ်ခွါတဂၤလၢအမံၤမ့ၢ်ဝဲဒၣ် Louis Pasteur န့ၣ် အဝဲန့ၣ်ဖဲလၢအသးအိၣ်ဝဲဒၣ် 9 နံၣ်အဆၢကတီၢ်န့ၣ် အဝဲဂဲၤဆၢထၢၣ်ကွၢ်ကီဝဲဒၣ် ပှၤလၢ ထုးပျုၤအ့ၣ်ဘၣ်အီၤ, ထုးပျုၤအ့ၣ်အီၤတဖၣ် ပှၤမၤန့ၢ်ဝဲဒၣ်အဝဲသ့ၣ်တဖၣ်အပူၤလီၤ. ဖဲန့ၣ်အဆၢကတီၢ်န့ၣ် ကသံၣ်ကသီသ့ၣ်တဖၣ်တအိၣ်ဒံးဝဲဒၣ်အဆၢကတီၢ် ဖဲန့ၣ်ပှၤမၤန့ၢ်ဝဲဒၣ်အဝဲသ့ၣ်တဖၣ်အပူၤလီၤန့ၣ်လၢထး, ဖဲန့ၣ်ပှၤဆူဆူဝဲဒၣ်အဝဲသ့ၣ်တဖၣ်အပူၤလီၤ ပှၤမၤန့ၢ်ဒၣ်ဒ်န့ၣ်လီၤ. ဖဲန့ၣ်ဝံၤအဝဲသ့ၣ်တဖၣ်န့ၣ် လၢပှၤမၤန့ၢ်အီၤအဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ကိးကလူကိးကလီဖဲန့ၣ်ဝံၤန့ၣ် ကအုကစွါဝဲဒၣ် ဖဲန့ၣ်ဝံၤန့ၣ် အဝဲကွၢ်ဝဲဒၣ်တၢ်ဝဲ, ဖိသၣ်ပိာ်ခွါဝဲကွၢ်ဝဲဒၣ်တၢ်ဝဲန့ၣ် ကနၣ်ဝဲဒၣ်တမုာ်ဘၣ် ကွၢ်ဝဲဒၣ်တဘူးလၢၤဘၣ်. ဖဲန့ၣ်အဆၢကတီၢ်န့ၣ် အဝဲဟးထီၣ်, အဝဲထီၣ်ထီၣ်လၢတၢ်ချၢဒီးဖဲန့ၣ်ဝံၤန့ၣ် အဝဲလၢအသးကံၢ်ပူၤ အဝဲလၢအသးပူၤန့ၣ် ဆိကမိၣ်ဝဲဒၣ် မုၢ်တနံၤန့ၣ် သးအဲၣ်ဒိးမၤကဲထီၣ်ဝဲဒၣ်ကသံၣ်လၢဘၣ်ထွဲဒီးထုးပျုၤအ့ၣ်ဝဲဒၣ်ပှၤသ့ၣ်တဖၣ်အံၤ သးကဒုးကဲထီၣ်ဝဲဒၣ်ကသံၣ်အံၤတုၤလၢအန့ၣ်လီၤ. ဖဲန့ၣ်ဝံၤန့ၣ် ဖဲလၢအဝဲသးအိၣ်ဝဲဒၣ်အနံၣ် 20 အဆၢကတီၢ်န့ၣ် အဝဲလဲၤမၤလိတၢ်လၢဝ့ၢ် Paris ဘၣ်ထွဲဒီးတၢ်မၤကဲထီၣ်ဝဲဒၣ်ကသံၣ်ကသီ လၢခံန့ၣ် အဝဲမၤကဲထီၣ်ဘၣ်ဒၣ်ကသံၣ်တဖၣ်လၢကမၤဘျါဝဲဒၣ်တၢ်ဆါ ဒူဘီၣ်ဒီးတၢ်ဝ့တကလုာ်, ဒီးဖဲလၢအဝဲ ဒုးသ့ၣ်ညါဝဲဒၣ်စဲအ့ၣ်ကၠိဖိသ့ၣ်တဖၣ်လၢတၢ်မၤကဲထီၣ်ဝဲဒၣ်ကသံၣ်ဝဲအံၤန့ၣ် ဖဲန့ၣ်န့ၣ် ပှၤဂုၤပှၤဂၤသ့ၣ်တဖၣ် အသကိးဖိသ့ၣ်တဖၣ်န့ၣ် တနာ်အီၤဘၣ်. တနာ်အီၤဘၣ်ဘီန့ၣ် အဝဲန့ၣ် အသကိးသ့ၣ်တဖၣ်န့ၣ် တဲအီၤလၢတၢ်တနာ်နၤဘၣ် ဘၣ်ဆၣ်သနာ်က့န့ၣ် နဘၣ်မၤကွၢ်ယၤနကသံၣ်ဝဲအံၤလၢပှၤဂီၢ်မုၢ်သ့ၣ်တဖၣ်အမဲာ်ညါဒဲး. ဖဲန့ၣ်ဝံၤန့ၣ် အဝဲနာ်က့လီၤ ပှၤမၢမၤကွၢ်ဒီးအဝဲ နာ်ဝဲဒၣ်လီၤ တၢ်ကသံၣ်ဝဲအံၤန့ၣ် မၤဘျါတၢ်သ့လီၤဒဲး. အဃိသတး အဝဲနာ်ဝဲဒၣ်လီၤတံၢ်လီၤဆဲးလီၤ နာ်န့ၢ်လီၤအသးသပှၢ်ပှၢ်လီၤ. ဘၣ်အဝဲန့ၣ် မၤကွၢ်ဝဲဒၣ်လၢပှၤဂီၢ်မုၢ်သ့ၣ်တဖၣ်အမဲာ်ညါ, မၤကွၢ်ဒၣ်လၢပှၤဂီၢ်မုၢ်သ့ၣ်တဖၣ်အမဲာ်ညါဝဲန့ၣ် အတၢ်မၤအကသံၣ်ဝဲအံၤန့ၣ် အကသံၣ်ဝဲအံၤန့ၣ် ကဲထီၣ်လိၣ်ထီၣ်ဝဲဒၣ်, ကဲထီၣ်လိၣ်ထီၣ်ဝဲဒၣ်ဒီးပှၤဂီၢ်မုၢ်သ့ၣ်တဖၣ်န့ၣ် ပှၤ အတံၤသကိးသ့ၣ်တဖၣ်န့ၣ် စံးထီၣ်ပတြၢၤဘၣ်ဆၣ်သနာ်က့န့ၣ် အဝဲအသးတမံဒံးဘၣ်. ဘၣ်မနုၤအဃိသတးလၢအဝဲအသးတမံဒံးဘၣ်န့ၣ် လၢအဝဲအိၣ် 9 နံၣ်အဆၢကတီၢ် အဝဲထံၣ်ဘၣ်ဝဲဒၣ်တၢ်လၢအမဲာ်ချံသ့ၣ်တဖၣ် အတၢ်တဟးထီၣ်ဝဲဒၣ်လၢအမဲာ်ချံပူၤဘၣ်. ဒီးဒ်န့ၣ်အသိး အဝဲ အသးတမံဒံးဘၣ်လၢမုၢ်ကထုးထီၣ်ဝဲဒၣ်ကသံၣ်ဝဲန့ၣ်လံ ဘၣ်ဆၣ်သနာ်က့န့ၣ် ကသံၣ်လၢအဝဲအဲၣ်ဒိးထုးထီၣ်ဝဲဒၣ်လၢဘၣ်ဃးဒီးထုးပျုၤကသံၣ်ဝဲန့ၣ် တန့ၢ်ဒံးဘၣ်အဃိန့ၣ် အဝဲဂုာ်ကျဲးစၢးကဒီး, အဝဲဂုာ်ကျဲးစၢးကဒီးဒီးလၢကန့ၢ်ဘၣ်ဝဲဒၣ် ကသံၣ်အဝဲအံၤလီၤ. ဖဲန့ၣ်အဆၢကတီၢ်န့ၣ် အဝဲကျဲးစၢးဝဲဒၣ် တၢ်ဟူးဒီးအပှၤမၤသကိးတၢ်တဖု လၢကဒုးကဲထီၣ်ဝဲဒၣ်ကသံၣ်မၤဘျါဝဲဒၣ် ထုးပျုၤတၢ်ဆါအဂီၢ်န့ၣ်လီၤ. ဒီးဖဲလၢအဝဲဒုးကဲထီၣ်ကသံၣ်ဝဲအံၤန့ၣ်အခါန့ၣ် အဝဲမၤကွၢ်ဝဲဒၣ်အဆိကတၢၢ်န့ၣ် မၤကွၢ်ဝဲဒၣ်လၢဆၣ်ဖိကီၢ်ဖိအဆိကတၢၢ်လၢညါ, မၤကွၢ်ဝဲဒၣ်ဝံၤဒီးအဝဲအတၢ်ကဲထီၣ်ဝဲဒၣ်, အတၢ်ကဲထီၣ်ဝဲဒၣ် အဃိသတးန့ၣ် ဖဲန့ၣ်အဆၢကတီၢ်န့ၣ် ပှၤဟဲသံကွၢ်အီၤ, ပှၤဟဲသံကွၢ်အီၤ နကသံၣ်အဝဲအံၤန့ၣ် မၤဘျါဝဲဒၣ်ပှၤကညီဘၣ်ကသ့ဧါ. ဖဲန့ၣ်အဝဲတဲဆၢဝဲဒူဒူလီၤ, တၢ်ကသံၣ်ဝဲအံၤန့ၣ် မၤဘျါပှၤကညီသ့ဒဲး. ဖဲန့ၣ်ဝံၤန့ၣ်ဒီး အဝဲန့ၣ်အိၣ်ဒီးတၢ်နာ်န့ၢ်လီၤအသးလၢလၢပှဲၤပှဲၤလၢကသံၣ်လၢအဝဲဒုးကဲထီၣ်ဝဲ ဝဲအံၤတုၤဒၣ်လဲာ်လၢအဝဲနီၢ်ကစၢ်ဒၣ်ဝဲန့ၣ် ကက့ၤမၤကွၢ်လီၤက့ၤအသး, ကက့ၤမၤလီၤကွၢ်လီၤက့ၤအသး ဘၣ်ဆၣ်သနာ်က့န့ၣ် ကျဲအိၣ်ထီၣ်ဝဲဒၣ် တဘိလၢအဝဲကမၤ အဝဲကသံၣ်ဝဲအံၤန့ၣ် ကဆဲးဘၣ်ဝဲဆူပှၤကညီ, ပှၤကညီဖဲန့ၣ်အဆၢကတီၢ်န့ၣ် မိၢ်တဂၤန့ၣ် ဟဲဃ့တၢ်မၤစၢၤ, ဟဲဃ့တၢ်မၤစၢၤလၢအဖိခွါတဂၤန့ၣ် ထုးပျုၤအ့ၣ်ဘၣ်အီၤဒီး ဖဲန့ၣ်ဝံၤန့ၣ် အဝဲန့ၣ်လဲၤဆဲးလီၤဝဲဒၣ်, လဲၤဆဲးဘၣ်ဝဲဒၣ် လဲၤဆဲးန့ၢ်ဝဲဒၣ်တၢ်ဖိသၣ်ဖိတဂၤဃီအံၤကသံၣ်, ဒီးလၢ 14 သီအတီၢ်ပူၤန့ၣ် ဖိသၣ်တဂၤအံၤန့ၣ် ဘျါက့ၤဝဲဒၣ်, ဖိသၣ်တဂၤန့ၣ် ဘျါက့ၤဝဲဒၣ်, ဒီးလၢခံန့ၣ် ပှၤနာ်န့ၢ်အကသံၣ်, ဒီးအဝဲန့ၣ်ကူစါဝဲဘၣ် ဆဲးဘၣ်ဝဲဒၣ်ကသံၣ်ဝဲအံၤလၢပှၤတဘျုးဂၤ, ဒီးလၢခံန့ၣ် ပှၤစံးထီၣ်ပတြၢၤအဝဲ ဒီးပှၤသးခုဘၣ်က့ၤလၢအဃိန့ၣ်လီၤ. အဃိသတးန့ၣ် ပဝဲသးစၢ်သ့ၣ်တဖၣ်န့ၣ် ပကကွၢ်လိဝဲဒၣ် ပကကွၢ်လိသကိးဝဲဒၣ် Louis အတၢ်အိၣ်မူ, ဒီးပကအိၣ်ဒီးတၢ်နာ်န့ၢ်လီၤပသးလၢလၢပှဲၤပှဲၤ လၢတၢ်လၢပကမၤအီၤတမံၤမံၤအဂီၢ်န့ၣ်တက့ၢ်. ဒီးတၢ်ဂ့ၢ်ခံဘီတဘီန့ၣ်မ့ၢ်ဝဲဒၣ် ထိၣ်ကွၢ်နသးဒီးပှၤဂၤဒီးသးစံးတဂ့ၤ, မ့တမ့ၢ်ထံၣ်ဒိၣ်လီၤနသးတဂ့ၤ. ထိၣ်ကွၢ်နသးဒီးပှၤဂၤ ဒီးသးစံးတဂ့ၤ, မ့တမ့ၢ်ထံၣ်ဒိၣ်လီၤနသးတဂ့ၤ. ပဝဲသးစၢ်သ့ၣ်တဖၣ် လၢပတၢ်ဖံးလိမၤဒိးအပူၤမ့ၢ်ဂ့ၤ, လၢပတၢ်ဖံးတၢ်မၤအပူၤမ့ၢ်ဂ့ၤ, ပကထံၣ်ဘၣ်ဒၣ်ပှၤတနီၤ အတၢ်အိၣ်မူန့ၣ် အပတီၢ်သ့ၣ်တဖၣ်န့ၣ် ကထီဒိၣ်န့ၢ်ပှၤကအိၣ်, ဒီးပှၤတနီၤန့ၣ် အတၢ်အိၣ်မူန့ၣ် အပတီၢ်န့ၣ် ကဖုၣ်န့ၢ်ပှၤကအိၣ်, တုၤပကွၢ်ထီၣ်ဝဲဒၣ်လၢ ပဖီခိၣ်န့ၣ် ပမ့ၢ်ထံၣ်ဝဲဒၣ်ပှၤအိၣ်လၢပဖီခိၣ်န့ၣ် တဘၣ်သးစံးတဂ့ၤ, ဒီးဖဲလၢပကွၢ်လီၤလၢပလီၢ်ခံ ဒီးပကွၢ်လီၤလၢပဖီလာ် ပမ့ၢ်ထံၣ်ဒၣ် ပှၤလၢအပတီၢ်ဖုၣ်န့ၢ်ပှၤသ့ၣ်တဖၣ်န့ၣ် ပတဘၣ်ထံၣ်စံး, သုတထံၣ်စံးအဝဲသ့ၣ်တဖၣ်စ့ၢ်ကီးတဂ့ၤ. ပှၤတဂၤလၢအမ့ၢ်ဒၣ် Booker T. Washington န့ၣ် အဝဲမ့ၢ်ဒၣ်ပှၤသူဖံးဖိ, အဝဲန့ၣ်ဘၣ်လဲၤကဲကုၢ်ဝဲဒၣ်လၢပှၤဝါဖံးဖိအဟံၣ်, ဒီးကိးဘျီဒဲးန့ၣ် အဝဲဖဲလၢ ဟံၣ်ကစၢ်အဖိသ့ၣ်တဖၣ် လဲၤကၠိအဆၢကတီၢ်န့ၣ် အဝဲကဘၣ်လဲၤစိာ်န့ၢ်ဝဲဒၣ်, ကဘၣ်လဲၤစိာ်န့ၢ်ဝဲအလံာ်သ့ၣ်တဖၣ်ဆူကၠိကိးဘျီဒဲး, မ့ၢ်လၢအဝဲန့ၣ်ကဲဝဲပှၤကုၢ်အဃိန့ၣ် ကမၤလိဘၣ်တၢ်အဂီၢ်န့ၣ် တၢ်ခွဲးတၢ်ယာ်န့ၣ်တအိၣ်ဘၣ်. ဘၣ်ဆၣ်သနာ်က့န့ၣ် အဝဲအသးတဆံးဘၣ်. အဝဲအိၣ်ဒီးတၢ်မံမီၢ်လၢမုၢ်တနံၤန့ၣ်ဒီး ယကမၤလိဘၣ်တၢ်, ယကမၤလိဘၣ်တၢ်အဂီၢ်န့ၣ်လီၤ. ဒီးဘူၣ်ကၣ်ထံၣ်န့ၣ် ဖဲအဒိးန့ၢ်ဝဲဒၣ် တၢ်ခွဲးတၢ်ယာ် ကျဲအိးထီၣ်အသးလၢ အဝဲအဂီၢ်လၢကလဲၤမၤလိဘၣ်တၢ်လၢဝ့ၢ် Hampton လၢပှၤကးပျံၤဖိအကၠိ, ပှၤကးပျံၤဖိအကၠိန့ၣ် အဆၢကတီၢ်န့ၣ် ပှၤကးပျံၤဖိအသကိးသ့ၣ်တဖၣ် မုၣ်ခွါသ့ၣ်တဖၣ်န့ၣ် ဟ့ၣ်ဂံၢ်ဟ့ၣ်ဘါအီၤ ဆီၣ်ထွဲအီၤ, ဒီးဆီၣ်ထွဲစ့ၢ်ကီးလၢတၢ်လၢအအိၣ်ဒီးအီၤသ့ၣ်တဖၣ်န့ၣ် ဆီၣ်ထွဲအဝဲ ဒီးဖဲလၢအဝဲဖျိထီၣ်ကၠိဝံၤအဆၢကတီၢ်န့ၣ် အဝဲဟဲက့ၤကဲက့ၤဒၣ်ကၠိသရၣ်လၢအဝ့ၢ်, အဝ့ၢ်ဒၣ်ဝဲပူၤဒီးအဝဲန့ၣ်အဲၣ်ဘၣ်ဒၣ်ပှၤကလုာ်သ့ၣ်တဖၣ်, ဒီးအဝဲန့ၣ်တမ့ၢ်ပှၤတဂၤလၢပာ်ထီၣ်ထီအသးဘၣ်, တပာ်ထီၣ်ထီဒီးတထံၣ်ဒိၣ်လီၤစ့ၢ်ကီးအသး လၢအကဲထီၣ်ဝဲဒၣ်ပှၤသ့လံာ်တၢ်ကူၣ်ဘၣ်ကူၣ်သ့အဃိဘၣ်. တၢ်ကူၣ်ဘၣ်ကူၣ်သ့လၢအဝဲမၤန့ၢ်ဝဲသ့ၣ်တဖၣ်န့ၣ် အဝဲဟ့ၣ်ခီဟ့ၣ်နီၤက့ၤဝဲဒၣ်ဆူအပှၤကလုာ်န့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ်န့ၣ်စ့ၢ်ကီး ပတကဲဘၣ်ဝဲဒၣ်ကုၢ်, ပဝဲသးစၢ်သ့ၣ်တဖၣ်န့ၣ် ပတကဲဘၣ်ဝဲဒၣ်ကုၢ်ဒ်သိးန့ၣ် Washington ဘၣ်, ပသးဆံးအလီၢ်တအိၣ်စ့ၢ်ကီးဘၣ်, ပကဘၣ်အိၣ်ဒီးတၢ်မံမီၢ်, ပကဘၣ်အိၣ်ဒီးတၢ်မံမီၢ်ဒိၣ်ဒိၣ်မုၢ်မုၢ်, ဒီးဖဲလၢပမံမီၢ်တၢ်, ပအိၣ်ဒီးတၢ်မံမီၢ်သ့ၣ်တဖၣ် ပတၢ်မုာ်တကဲထီၣ်ဘၣ်ဆၣ်သနာ်က့န့ၣ် ပသုတသးဆံးတဂ့ၤ, ပကကျဲးစၢးကဒီးန့ၣ်လီၤ. ဒီးဒ်န့ၣ်အသိး ဖဲလၢပှၤမ့ၢ်ဟဲဃ့ပှၤတၢ်မၤစၢၤအဆၢကတီၢ်န့ၣ် ပသုတထံၣ်ဆံးက့ၤ ပှၤလၢအဟဲဃ့ပှၤတၢ်မၤစၢၤသ့ၣ်တဖၣ်တဂ့ၤ, ဒီးပသုတတဲဆၢက့ၤဘၣ်အဝဲသ့ၣ်တဖၣ်လၢတၢ်ဝဲအံၤဖိမးနမၤတန့ၢ်, နမၤတသ့ တၢ်ဝဲန့ၣ် ပသုတတဲဆၢဘၣ်က့ၤအဝဲသ့ၣ်တဖၣ်တဂ့ၤ, ပကမၤစၢၤအဝဲသ့ၣ်တဖၣ် ဖဲလၢတၢ်သ့လၢအအိၣ်ဒီးပှၤန့ၣ်တက့ၢ်. ဒီးပကထိၣ်ကွၢ်စ့ၢ်ကီးပသးဒီးပှၤဂၤလၢတၢ်ဂ့ၤအဂီၢ်, ဒီးပကကျဲးစၢးသကိးလၢပတၢ်အိၣ်မူကထီၣ်ဖီအဂီၢ်တက့ၢ်. ဒီးတၢ်ဂ့ၢ်ဖိသၢဘီတဘီန့ၣ်မ့ၢ်ဝဲဒၣ် နအဲၣ်ဒိးကဲထီၣ်မနုၤလဲၣ်န့ၣ်သ့ၣ်ညါတက့ၢ်. နအဲၣ်ဒိးကဲထီၣ်မနုၤလဲၣ်န့ၣ်သ့ၣ်ညါတက့ၢ်. ပဝဲသးစၢ်သ့ၣ်တဖၣ်န့ၣ် ပအဲၣ်ဒိးကဲထီၣ်တၢ်မနုၤလဲၣ်, ပမ့ၢ်တသ့ၣ်ညါလီၤပသး, ပမ့ၢ်တအိၣ်ဒီးတၢ်တိာ်ဘၣ်န့ၣ် ပတၢ်အိၣ်မူန့ၣ် ကပတုာ်ဝဲဒၣ် ဖဲပအိၣ်အလီၢ်န့ၣ်လီၤ. ယအဲၣ်ဒိးတဲဒၣ်ယတၢ်လဲၤခီဖျိ ဖဲလၢယအိၣ်ခွံတီၤဆၢကတီၢ်န့ၣ်, ပအိၣ်ခွံတီၤဆၢကတီၢ်န့ၣ် ဘၣ်မုၢ်တဟါန့ၣ် ပအိၣ်လၢ border အဆီၣ်ဘၣ်န့ၣ် သရၣ်တဂၤဟဲသံကွၢ်ပှၤ, ဟဲသံကွၢ်ပှၤ ပကိးဂၤဒဲးလီၤ. ဖဲန့ၣ် တဲဒၣ်ဒီး သုထီၣ်တရစံမံဖျိန့ၣ်ဒီး သုကမၤတၢ်မနုၤလဲၣ်ဒီး သုတၢ်ပညိၣ်န့ၣ်အိၣ်တၢ်မနုၤလဲၣ်ဒီး ဖဲန့ၣ်ဘၣ်န့ၣ် အဝဲသံကွၢ်ပှၤတဂၤဝံၤတဂၤ တဂၤဝံၤတဂၤ, ပတဲဆၢအဝဲဒီးအိၣ်တုၤလၢယသကိးမုၣ်တဂၤ ဖဲန့ၣ်ဘၣ်န့ၣ် သရၣ်လဲၤတဲအီၤ နမ့ၢ်ဖျိတရစံန့ၣ် နကမၤတၢ်မနုၤလဲၣ်. အဝဲန့ၣ်တတဲဆၢတဘၣ်, တတဲဆၢတၢ်နီတမံၤ, အိၣ်လီၤကွၢ်လီၤလၢအခီၣ်ထံးလီၤ, ကွၢ်လီၤခီၣ်ထံး တတဲဆၢတၢ်နီတမံၤဘၣ် သရၣ်န့ၣ်ခီလီၤ ခီလီၤ ခီလီၤလၢကတဲဝဲဒၣ်လီၤ. ဖဲန့ၣ်ဘၣ်န့ၣ် အဝဲနာ်က့တတဲဘၣ်, အိၣ်ဖးယံာ်ကံ သရၣ်နာ်က့ခီလီၤတုၤလၢအဝဲတဲဒၣ်. ဖဲန့ၣ်ဘၣ်သရၣ်န့ၣ်တဲအီၤ, န့ၣ်နထီၣ်ခဲအံၤ နထီၣ်ခွံတီၤလံ နကထီၣ်တရစံလီၤ, နတၢ်တိာ် နဖီတၢၣ်တိာ်တၢ်မနုၤယဲၢ် နီတမံၤယဲၢ်. ဖဲန့ၣ်ဝဲန့ၣ် အဝဲအိၣ်ဖးယံာ်ကံမး ဝဲက့ၤတဲဆၢက့ၤဒၣ် တၢ်အဲၣ်ဒိးကဲထီၣ်ကသံၣ်သရၣ်ဒီး ဒီးပမ့ၢ်က့ၤကွၢ်က့ၤဖဲခဲအံၤန့ၣ် သကိးမုၣ်တဂၤဒီး ထီၣ်ဝဲဒၣ်ကသံၣ်သရၣ်တၢ်မၤလိဆဲဃဲးန့ၣ်လီၤ. အဃိသတးန့ၣ် သရၣ်တၢ်ဒိဖီသီတခါန့ၣ် သရၣ်တဂၤန့ၣ် အဝဲအုၣ်အသး, အဝဲအုၣ်အသးဒီးတဲဝဲ, အတဲဝဲဒ်အဝဲန့ၣ်အိၣ်ဒီးတံၤသကိးတဂၤ, အဝဲအိၣ်ဒီးတံၤသကိးလၢအဖံးလိမၤဒိးတၢ်ဒ်သိးသိးတဂၤ, ဒီးဖဲလၢတုၤလၢအတီၤတဆံန့ၣ်, အတီၤတဆံအဆၢကတီၢ်န့ၣ် အဝဲခံဂၤန့ၣ် ဒိးစဲးတီၤတဆံဒ်သိးသိးလီၤ. ဖဲန့ၣ်ဝဲန့ၣ် အတၢ်ဒိးစဲးအဆၢဟးထီၣ်ဝဲန့ၣ် အသကိးန့ၣ်ဖျိ, ဘၣ်ဝဲန့ၣ်လီၤတဲာ်, အဝဲလီၤတဲာ်ဘၣ်ဆၣ်သနာ်က့န့ၣ် တသးဘၣ်ဒိ, အသးတဘၣ်တၢ်နီတမံၤအီၤ, ဘၣ်တၢ်ဆၢကတီၢ်နံၣ်သ့ၣ်တဖၣ်န့ၣ် ယံာ်ထီၣ်ယံာ်ထီၣ်အဆၢကတီၢ်န့ၣ်, အသကိးလၢအဖျိတီၤတဆံန့ၣ် အတၢ်ဟဲတဲအီၤ, အတၢ်ဟဲတဲအီၤ, နအိၣ်တ့ၢ်လၢတၢ်လီၢ်ခံလံဒီး, နအိၣ်တ့ၢ်လၢတၢ်လီၢ်ခံလံ ဖဲန့ၣ်အဆၢကတီၢ်န့ၣ် တၢ်ကတိၤအဝဲန့ၣ် အဝဲတူၢ်ဘၣ်ဝဲဒၣ်အတၢ်ဆါဘၣ်အီၤ, အတၢ်ဆါဘၣ်အီၤအဃိန့ၣ် အဝဲအသးစူၢ်က့ၤဝဲဒၣ်လၢကဒိးစဲးဖျိက့ၤအတီၤတဆံ, ကဒိးစဲးဖျိက့ၤအတီၤတဆံဒီး ဖဲန့ၣ် အဝဲဒိးစဲးဖျိက့ၤအတီၤတဆံန့ၣ် ကဘၣ်က့ၤဒိးစဲးက့ၤဒီးပှၤဖိသၣ်သ့ၣ်တဖၣ်, ပှၤဖိသၣ်သ့ၣ်တဖၣ် ပှၤနီၢ်ဆံးသ့ၣ်တဖၣ် ဖဲန့ၣ် အဝဲဒိးစဲးဝဲန့ၣ် အဝဲဖျိထီၣ်, ဖျိထီၣ်ဝဲန့ၣ် အဝဲတုၤလၢအဖျိထီၣ်ဝဲန့ၣ် လဲၤတဲဘၣ်ဝဲဒၣ်အသကိးလၢတၢ်ပာ်ကဖၢလၢအသးပူၤ လဲၤတဲ ပမ့ၢ်တဲဒီးလဲၤကွၢ်ဝဲဒၣ်အသကိး, တဲဒၣ်နသ့ၣ်ညါဒီး ခဲအံၤန့ၣ် သးဖျိတီၤတဆံလံဒီး, ဖဲန့ၣ်ဝဲန့ၣ် အသကိးကွၢ်မဲာ်အတၢ်တဲဆၢက့ၤအီၤ နဖျိဒၣ်တီၤတဆံခဲအံၤလီၤဒီး သးန့ၣ်သးဖျိဝဲဒၣ် college ကၠိဖၠၣ်စိမိၤန့ၣ်ဃဲဃဲလံဒီး, ဖဲန့ၣ်ဝဲအသကိးတဲဆၢက့ၤဒ်န့ၣ်ဘၣ် အဝဲန့ၣ်လၢတၢ်ကတိၤဝဲအံၤန့ၣ် အဝဲ အန့ၣ် အတၢ်ဆါဘၣ်ဒီး အတၢ်ဆါဘၣ်ဒီး အသးပှ့ၤသးကစဲးမၤလိဒီးဖၠၣ်စိမိၤလီၤဒီး ဖဲန့ၣ်ဝဲန့ၣ် အဝဲစဲးထီၣ်ကဒီးဖၠၣ်စိမိၤ, တုၤအဖျိ တုၤအထီၣ်ဝဲဒၣ် ဖၠၣ်စိမိၤဖျိဝဲလဲၤဒီးဆူအသကိး အတံၤသကိးအိၣ်ဒီးတဲဒၣ်ဒီး နသးကွၢ်တဘီဒီး ခဲအံၤန့ၣ် သးဖျိထီၣ်ဝဲဒၣ်ဖၠၣ်စိမိၤလံဒီး, ဖဲန့ၣ်ဘီန့ၣ် အသကိးန့ၣ် အတၢ်တဲဆၢက့ၤအီၤလၢတၢ်နံၤကမှံအပူၤ, နဖျိဒၣ် ဖၠၣ်စိမိၤခဲအံၤလီၤ တၢ်န့ၣ် တၢ်န့ၣ်တၢ်အိၣ်ဒီးတၢ်တၢ်မၤလံ, တၢ်အီၣ်ဘၣ်တၢ်လၢလဲၣ်, တၢ်ဘူးတၢ်လဲၣ်သ့ၣ်တဖၣ်န့ၣ် အအါဂီၢ်လံဒီး ဖဲန့ၣ်ဝံၤန့ၣ် သရၣ်တဂၤအံၤ က့ၤဆိကမိၣ်က့ၤလၢအသးပူၤ ဒီးတဲလီၤက့ၤဝဲဒၣ်အသး, တဘျီခါန့ၣ် ယမ့ၢ်ကျဲးစၢး, တဘျီခါန့ၣ် ယမ့ၢ်ကျဲးစၢးဒ်သိးအီၤန့ၣ် ကဂ့ၤဆံးဒိၣ်လဲၣ်ဒီး ယလီၤကီက့ၤယတၢ်ဆၢကတီၢ်သ့ၣ်တဖၣ်ဒီး ဖဲန့ၣ်အဆၢကတီၢ်န့ၣ် အဝဲထံၣ်လီၤက့ၤအသးဒ်န့ၣ်အဃိသတးန့ၣ် ပဝဲ သူၣ်ဘီၣ်သးစၢ်သ့ၣ်တဖၣ်န့ၣ် ခဲအံၤန့ၣ် ပသးစၢ်စၢ်ဒံးလီၤ. ပသးစၢ်စၢ်ဒံးလီၤ. တၢ်ဆၢကတီၢ်လၢအအိၣ်ဒီးပှၤသ့ၣ်တဖၣ်န့ၣ် ပကကျဲးစၢး ပကဂုာ်ဟံးန့ၢ် ပတၢ်ပီၢ်ယၢ်သုတစဲးခံတဂ့ၤ. ပကကျဲးစၢးဖဲလၢတၢ်သ့အိၣ်ဒီးပှၤန့ၣ်တက့ၢ်. ဒီးလၢပသးသမူအဂီၢ် ပဝဲသူၣ်ဘီၣ်သးစၢ်သ့ၣ်တဖၣ်န့ၣ် လၢပသးသမူအဂီၢ်န့ၣ် ပဖီတၢၣ်န့ၣ်မ့ၢ်တၢ်မနုၤလဲၣ်. ပဆၢကဲထီၣ်ဝဲဒၣ် တၢ်မနုၤလဲၣ်. ပတၢ်ပညိၣ်မ့ၢ်အိၣ်န့ၣ် ပဃုကျဲဒီး ပမၤတၢ်တခါခါ တၢ်မၤတမံၤဂ့ၤတမံၤဂ့ၤန့ၣ် ပမၤသ့လီၤ. ပဖီတၢၣ်မ့ၢ်တအိၣ်ဘၣ်န့ၣ် ပကဘၣ်အိၣ်တ့ၢ်ဒၣ်လၢကျဲဖးဖီဒီးပတၢ်အိၣ်မူန့ၣ် ကပတုာ်န့ၢ်ပှၤသပှၢ်ကတၢၢ်န့ၣ်လီၤ. ဒီးတၢ်ဂ့ၢ်ဖိလွံၢ်ဘီတဘီဒီးကတၢၢ်တဘီန့ၣ် မ့ၢ်ဒၣ်ပျံၤယွၤတက့ၢ် ဒီးနကန့ၢ်ဘၣ်တၢ်မူ, ပျံၤယွၤတက့ၢ် ဒီးနကန့ၢ်ဘၣ်တၢ်မူ. ဖဲလၢမုၢ်ကပပုၢ်ဒ့မုၣ်ပှၤပလီၢ်ဆ့ၣ်နီၤဖးဖျါထီၣ်ဝဲဒၣ်လံာ်စီဆှံ ကတိၤဒိအဆၢဒိၣ်1 အဆၢဖိ 7 န့ၣ်စံးဘၣ်ပှၤ, တၢ်ပျံၤယွၤန့ၣ် မ့ၢ်တၢ်သ့ၣ်ညါအခီၣ်ထံးလီၤ. တၢ်ကူၣ်သ့ဒီးတၢ်သ့ၣ်ညါန့ၣ် မ့ၢ်ဝဲဒၣ်တၢ်ဆိၣ်ဂ့ၤတမံၤလၢပဂီၢ်န့ၣ်လီၤ. ဒီးဖဲလၢလံာ်စံးထီၣ်ပတြၢၤအံၤ 128 အဆၢဖိ 1 န့ၣ်စံးဘၣ်ကဒီးပှၤ, ကယဲၢ်ပှၤလၢအပျံၤယွၤဒီးပိာ်အကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. တၢ်ဆိၣ်ဂ့ၤအခီၣ်ထံးန့ၣ် မ့ၢ်ဒၣ်တၢ်ပျံၤယွၤန့ၣ်လီၤ. ပဝဲသးစၢ်သ့ၣ်တဖၣ်န့ၣ် ပပျံၤယွၤကစီဒီဧါ, ပဃ့တၢ်ကူၣ်ဘၣ်ကူၣ်သ့လၢကစၢ်ယွၤအအိၣ်တဘျီဘျီဧါ, တဘျီတခီၣ်န့ၣ်ကအိၣ် ပဝဲ ပကထံၣ်ဘၣ်ပဝဲ ပသူၣ်ဘီၣ်သးစၢ် ပတံၤဖိသကိးဖိတနီၤနီၤန့ၣ် အဲၣ်ဒိးဖံးလိမၤဒိးပသံတၢ်ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် တဖံးလိမၤဒိးဘၣ်တၢ်အိၣ်ပီ, ပထံၣ်ဘၣ်ဒၣ်လၢပခိၣ်ပဃၢၤအိၣ်ဝဲဒၣ်န့ၣ်လီၤ. ဒီးဖဲလၢယအဲၣ်ဒိးတဲ ဖဲလၢယထီၣ်ထီတဆံ ခွံထီၣ်ထီတဆံအဆၢကတီၢ်န့ၣ် သရၣ်လၢသိၣ်လိပှၤန့ၣ် အတဲဒၣ်ဒီး ဘၣ်မနုၤအဃိသတးလၢပှၤကညီသ့ၣ်တဖၣ်န့ၣ်ဒီး ဘၣ်သူဝဲဒၣ်တၢ်ကတိၤလၢမ့ၢ်ဝဲဒၣ်သ့လံာ်အီၣ်မ့ၤတသ့လံာ်အီၣ်မ့ၤလဲၣ်ဒီး ဘၣ်မနုၤအဃိသတးပှၤကညီသ့ၣ်တဖၣ် ဘၣ်သူဝဲဒၣ်တၢ်ကတိၤအဝဲအံၤလဲၣ်ဒီး တဲဒၣ်ပမ့ၢ်တသ့လံာ် ပမ့ၢ်တဲဒၣ်ဒ်အံၤန့ၣ် ပတၢ်အိၣ်မူန့ၣ် ကအိၣ်ဒၣ်လၢပှၤအဖီလာ်လီၤ. ပှၤပကလုာ်ဂၤသ့ၣ်တဖၣ်န့ၣ် ကထံၣ်ဆံးဒၣ်ပှၤ ကယီၢ်တံၢ်ဒၣ်ပှၤလီၤ. အဃိသတးန့ၣ် ဘၣ်မနုၤအဃိသတးလၢပှၤကညီသ့ၣ်တဖၣ်န့ၣ် ကဘၣ်သူဝဲဒၣ်တၢ်ကတိၤဝဲအံၤလီၤ. အဝဲသးဆါဝဲဒၣ်ဒ်န့ၣ်စ့ၢ် ဝဲဖဲန့ၣ် အဝဲတဲဒၣ်တၢ်လဲၤခီဖျိတဲပၠးပှၤတၢ်ဝဲန့ၣ် ယသးပ့ၤနီၣ်တသ့ဘၣ်နီတဘျီဘၣ်. အဝဲသ့ၣ်တဖၣ်န့ၣ် ဖဲလၢ တီၢ်တဆံအီၣ်စ့ထွဲအဆၢကတီၢ်န့ၣ် တီၢ်တဆံအီၣ်စ့ထွဲဖဲန့ၣ် အဝဲအမိၢ်န့ၣ်လဲၤကွၢ်န့ၢ်ဝဲဒၣ်အီၣ်စ့, သရၣ်တဂၤန့ၣ် အမိၢ်လဲၤကွၢ်ဝဲဒၣ်အီၣ်စ့, ဖဲန့ၣ်အဝဲသ့ၣ်တဖၣ်န့ၣ် တထီၣ်ဒံးအတီၢ်တဆံဘၣ်. ဖဲန့ၣ်ဝဲန့ၣ် အမိၢ်လဲၤကွၢ်ဝဲဒၣ်အီၣ်စ့ဝဲန့ၣ်ဒီး ဟဲက့ၤဝဲလဲၤကွၢ်အီၣ်စ့ဒီး ဟဲက့ၤမးတတုၤဒံးလၢဟံၣ်ဒံး, ဟဲက့ၤယၤလၢကျဲဒီးထံၣ်ဝဲဒၣ်သရၣ်တဂၤ သရၣ်တဂၤဃီန့ၣ် အဝဲသိၣ်လိပှၤသ့ၣ်ဆၣ်, အဝဲန့ၣ်အသးပှၢ်အံၤ ပထီၣ်တီၢ်တဆံအဆၢကတီၢ်န့ၣ် အဝဲသိၣ်လိပှၤသ့ၣ်ဆၣ်, ခဲပဟးအိၣ်ဒံး ပနၢ်ဟူက့ၤလၢအဝဲန့ၣ် စူးကွံာ်အသးလံ, စူးကွံာ်အသးလံန့ၣ် ဖဲလၢ အဝဲ သရၣ်တဂၤဃီအမိၢ်န့ၣ်လဲၤကွၢ်ဝဲဒၣ် န့ၣ်အီၣ်စ့အဆၢကတီၢ်န့ၣ် ဟဲက့ၤလၢကျဲ, ဟဲက့ၤလၢကျဲဒီး ဟဲက့ၤတတုၤလၢဟံၣ်ဒံးဘၣ်. သရၣ်ဂၤထံၣ်အီၤဝဲတၢ်တဲအီၤဒီး ပှၤကညီဖိန့ၣ်တဖျိဝဲဒၣ်တီၢ်တဆံနီတဂၤဘၣ်ဒီး အတၢ်တဲအီၤ ပှၤကညီဖိန့ၣ်တဖျိဝဲဒၣ်တီၢ်တဆံနီတဂၤဘၣ်. ဖဲန့ၣ်ဝံၤဒီး သရၣ်မုၣ် သရၣ်အမိၢ်န့ၣ် အဝဲအသးဘၣ်ဒိနီၤ, အသးဘၣ်ဒိဒီးသးဆါဝဲ, သးဆါဘၣ်မနုၤအဃိသတးလၢပဝဲပှၤကညီဖိသ့ၣ်တဖၣ်န့ၣ် တဖျိဝဲတီၢ်တဆံနီတဂၤလဲၣ်. တဖျိနီတဂၤဘၣ်. အဃိသတးန့ၣ် ပဘၣ်တၢ်ထံၣ်စံးပှၤဒီး ပှၤကလုာ်ဂၤသ့ၣ်တဖၣ်ထံၣ်စံးပှၤလၢပဝဲပှၤကညီဖိသ့ၣ်တဖၣ်န့ၣ် ပတပာ်ဒၣ်လၢအီၣ်စ့ပူၤနီတဂၤဘၣ်. ဖဲန့ၣ်ဝံၤန့ၣ် လၢသးမိၢ်န့ၣ် ဟဲက့ၤတုၤလၢဟံၣ်ဝံၤန့ၣ် ဟဲက့ၤတုၤတဘျီဃီန့ၣ် တၢ်အီၣ်စ့မ့ၢ်ထွဲန့ၣ် အါဒၣ်တက့ၢ်လၢမုၢ်မးတဝါဒ်န့ၣ် ပသ့ၣ်ညါ ပဝဲလၢပထီၣ်တီၢ်တဆံသ့ၣ်တဖၣ်န့ၣ် အီၣ်စ့မ့ၢ်ထွဲန့ၣ် မုၢ်တဝါဒ် မုၢ်တဝါဆၢကတီၢ် ဖဲန့ၣ်ဝံၤန့ၣ် အဝဲဟဲက့ၤဝံၤဒီးတဲဒၣ် အတၢ်ကိးပၢၢ်ထီၣ်ပသ့အဒီပုၢ်ဝဲၢ်ကျါ တဲ သုကျါန့ၣ် သုဘၣ်ဖျိဒၣ်တီၢ်တဆံကိးဂၤဒဲးလီၤဒီး ဖဲန့ၣ်အတၢ်တဲအီၤ ဖဲန့ၣ်ဝံၤန့ၣ် အဝဲတဲဟ့ၣ်ခီဟ့ၣ်နီၤက့ၤလၢပဝဲသ့ၣ်တဖၣ် ပဝဲကၠိဖိသ့ၣ်တဖၣ် အဃိသတးန့ၣ် အဝဲန့ၣ်ယတသးပ့ၤနီၣ်ဘၣ် ယတသးပ့ၤနီၣ်ဘၣ် တုၤဖျိလၢယထီၣ်တီၢ်တဆံ ယထီၣ်တီၢ်တဆံဆၢကတီၢ်န့ၣ် ယအိၣ်လၢယထီၣ်ဝဲဒၣ် အတီၢ်တဆံန့ၣ် ယထီၣ်ဝဲဒၣ်တီၢ်တဆံသၢနံၣ် ယမ့ၢ်တဲယထီၣ်သၢနံၣ်န့ၣ် မတၤမၤတနာ်ယၤနီတဂၤဘၣ်. ယထီၣ်တီၢ်တဆံတၢတနံၣ်န့ၣ် ယထီၣ်လၢဝဲၢ်ဒိၣ်ကျါ ယထီၣ်လၢဝဲၢ်ဒိၣ်ကျါဒီး ယထီၣ်ကၠိန့ၣ်ပိာ်မးလီၤ ယတပျဲကၠိနီတသီ ယလဲၤ ယသးလီစဲးဘ့ဒီးပှၤပှ့ၤန့ၢ်ဧါ ယလဲၤထီၣ်ကၠိ ယလဲၤထီၣ်ကၠိန့ၣ် ကိးမံၤလီၤ ပှၤကိးစူၤဆ့မနၤခီ ယလဲၤ ဒီး တဘျီတခီၣ်လံာ်ဂၤန့ၣ် လံာ်ဂၤဝဲသရၣ်မုၣ်သိၣ်လိ ယံာ်ထီၣ်ယံာ်ထီၣ်ယံာ်ထီၣ်ဘီမ့ၢ် န့ၣ်လၢ ရေသည်ပြစမ်းပင် န့ၣ် ပဝဲပသ့ၣ်ညါကိးဂၤဒဲး ရေသည်ပြစမ်းပင် သရၣ်မုၣ်သိၣ်လိဘီဟဲ, ယစ့စါဒီး ရေသည်ပြစမ်းပင် မ့ၢ်ဟဲထီၣ်ဝဲလၢကီၢ်ပလဲဘ့ၣ်လၢ, ဟဲထီၣ်လၢကီၢ်ပလဲဘ့ၣ်ဘီ တၢ်ယလူၤလံမးတန့ၢ်န့ၣ်, ယလူၤလံတန့ၢ်ဝဲ, ယတဲလၢ ရေသည်ပြစမ်းတဘ့ၣ်လီၤ ဟဲထီၣ်လၢတၢ်မနုၤအကီၢ်လဲၣ်, ဘီ ယထီၣ်တရစံဖဲန့ၣ် ယဖးလံာ်ဒီးတဘၣ်, ယမ့ၢ်တဲတီတီ ယဖးလံာ်တဘၣ်ဘၣ်, ယဖးလံာ်တဘၣ်, အတီၢ်တဆံ အိၣ်မးလၢအ့ကလ့ကဗျာ ယဖးဒီးတဘၣ်, သရၣ်တီၢ်ပှၤဒီး အန့ၣ်မၤနီၣ်တဘၣ်အီၤ တဖးလံာ်အီၤ, ထီၣ်ဒုးထီၣ်ကၠိလီၤ, ဘၣ်ဆၣ်သနာ်က့တဖးလံာ်ဘၣ်, ဘီဒုးယထီၣ်တရစံဖဲ ယထီၣ်တၢတနံၣ်ဘီ ယလီၤတဲာ်, အီၣ်စ့ထွဲယလီၤတဲာ်, ဘီယထီၣ်ဒီးခံနံၣ်တနံၣ်, ခံနံၣ်တနံၣ်ဘီ ယထီၣ်လၢဝဲဒိၣ်ကျါတဘူးလၢၤဘၣ်, ယပၢ်ယသးလဲၤထီၣ်ကၠိလၢမီၢ်န့ၣ်, ယသးလဲၤထီၣ်ကၠိဘီ ယသးလဲၤအိၣ်လၢအဆီၣ်လီၤ, ယသးလဲၤအိၣ်လီၤလၢ တၢ်ချၢလီၤ ယအိၣ်ဒီးပှၤဖိသၣ်ကျါတဘူးဘၣ်, ဘီယလဲၤထီၣ်လၢအဆီၣ်ဝဲဒီး ယထီၣ်, န့ၣ် ယလဲၤထီၣ်က့ၤခံနံၣ်တနံၣ်ဘီ, ခံနံၣ်တနံၣ်ဘီ လံာ်ဟဲကဲထီၣ်က့ၤတၢ်သီလီၤလၢယဂီၢ်, ကဲထီၣ်တၢ်သီ, ဘီယထီၣ်ကၠိ, ထီၣ်ကၠိ ဘၣ်လၢယထီၣ် အတီၢ်တဆံခံနံၣ်တနံၣ်အဆၢကတီၢ်န့ၣ် ဘၣ်လၢယပၢ်န့ၣ်ထီၣ်တၢ်ဆါဟံၣ်, ယပၢ်ထီၣ်တၢ်ဆါဟံၣ် ဘၣ်ဟဲထီၣ်လၢတီအူဖဲအံၤ, တၢ်ကီတၢ်ခဲသ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤ. ဘၣ်ဆၣ်သနာ်က့ ယတသ့ၣ်ညါလၢတၢ်ကီတၢ်ခဲအိၣ်အီၤ, အဆီၣ် ဘီဒီး ကၠိလဲန့ၣ်လၢာ်ဒၣ်ပီ ဘၣ်ဆၣ်သနာ်က့ ယသးအိၣ်ဒၣ် ယသးဖျိလီၤတီၢ်တဆံလီၤ. ယအဲၣ်ဒိးဖျိပသ့ၣ်အတီၢ်တဆံခါန့ၣ် ယတဲပှၤဂၤဖျိတီၢ်တဆံ ယအဲၣ်ဒိးဖျိပသ့ၣ်အတီၢ်တဆံ ယအဲၣ်ဒိးသ့ၣ်ညါပသ့ၣ်အတီၢ်တဆံအယၤသး ယအဲၣ်ဒိးဖျိပသ့ၣ်, ဘီဒီး ဖဲန့ၣ် ယပၢ်ထီၣ်တၢ်ဆါဟံၣ်ဘၣ်, ယပၢ်ထီၣ်တၢ်ဆါဟံၣ်အဆၢကတီၢ်န့ၣ် ဘၣ်လၢအန့ၣ် ဖဲလဲၣ်နၣ်ရံၣ်တသ့ၣ်ညါ, အပှၤစဲးဖိလၢအဆီၣ်မူ ပှၤတဲပၠးလၢ ယပၢ်န့ၣ်ထီၣ်တၢ်ဆါဟံၣ် ဒီးယပၢ်န့ၣ်ပှၤတဲလၢအသံလံဒီး ပှၤတဲလၢယပၢ်အသံ ဘၣ်ဆၣ်သနာ်က့ ပှၤတတဲပၠးတၢ်နီတမံၤ, ယတသ့ၣ်ညါတၢ်နီတမံၤဘၣ်. ဘၣ်ဆၣ်သနာ်က့ ယသကိးလၢအသ့ၣ်ညါထွဲအိၣ်, ယသကိးသ့ၣ်ညါထွဲအိၣ် ဘၣ်ဆၣ်တတဲယၤတၢ်နီတမံၤ. ဘီဒီးတုၤလၢဂီၤခီဘၣ်အနံၤမုၢ်ဃုနံၤဟါခီ, ဘီဂီၤခီန့ၣ် ဘၣ်လၢအိၣ်ဘှံးနံၤ, အိၣ်ဘှံးနံၤအီၤ ပဘၣ်လဲၤဘါယွၤ, ပဘၣ်လဲၤဘါယွၤဘီဒီး ယလဲၤ, ယလဲၤဘီ ယဟဲ ယထံၣ်လၢကျဲ လၢမိၢ်အစ့ဒါမဲာ်ညါဖဲန့ၣ် ကါတကူၣ်ဟဲဝီဒီးတဲဒၣ်ဒီး အထံၣ်ယၤဘီအိၣ်တ့ၢ်ဝီ, မ့ၢ်ဒၣ်လၢတၢ်အိၣ်ဖှိၣ်သးပှၢ်သ့ၣ်တဖၣ် လဲၤအကိးယပၢ်ဝဲခဲက့ၤသၢ, ဟဲဘီ အတဲယၤ, အတဲဒၣ်နပၢ်ထီၣ်တၢ်ဆါဟံၣ်ဒီး နသ့ၣ်ညါ ယတဲယသ့ၣ်ညါ, ဘီဒီးတဲဒၣ်ဒီး နပၢ် ဘၣ်ဆၣ်သနာ်က့ နပၢ်ကစံၣ်လီၤတၢ်ဆါဟံၣ်လီၤဒီး တဲယၤဒ်န့ၣ်, ဘီဒီး ဘၣ်ဆၣ်သနာ်က့ ပှၤတဲယၤဒ်န့ၣ် ဘၣ်ဆၣ် ယသးန့ၣ်တအိၣ်လၢယကပျဲးကၠိဘၣ်, ယသးထီၣ် ယထီၣ် ယထီၣ်တၢ်ကၠိလီၤ. န့ၣ် ယပၢ်တတဲယၤလၢဟဲအိၣ်ကိးယၤတၢ်မနုၤမး ပှၤတစံး ပှၤတတဲယၤတၢ်နီတမံၤ ယၤန့ၣ်က့ ယအိၣ်ဒၣ်လၢယကျိာ် ယအိၣ်ဒၣ်လၢအဆီၣ်လီၤ ယတသ့ၣ်ညါတၢ်နီတမံၤ, ဘီဒီး ဖဲန့ၣ်နာ်က့ ယထီၣ်, အထီၣ် ယထီၣ်ဖဲန့ၣ်ခံနံၣ်တနံၣ် ယထီၣ်ဘီဒီး အီၣ်စ့ထွဲဒၣ်က့ ယလီၤတဲာ်လီၤ, ယလီၤတဲာ်လီၤ, တၢ် ပမ့ၢ်တဖးလံာ်န့ၣ် မုၢ်နၤခီန့ၣ် မုၢ်နၤခီန့ၣ် ပှၤဂၤအံၤတသ့ၣ်ညါဘၣ်, မ့ၢ်ယၤန့ၣ် မုၢ်နၤခီန့ၣ် ယမ့ၢ်အဲၣ်ဒိးမံဝဲန့ၣ် ယကိးလီၤယခိၣ်လၢ ခိၣ်ဂၤဖီခိၣ်ဘီ ယမံဘၣ်ဖးထီယသးတဘျီလၢမုၢ်ဝါ, ယမံဖးထီတဘျီမုၢ်ဝါလီၤ. ဘီဒီး ယမ့ၢ်ပၢၢ်ထီၣ်လၢဂီၤခီဝဲအံၤ ယပီၢ်ယၤလီၤက့ၤသး ဘၣ်မနုၤအဃိသတး ယဘၣ်မံလဲၣ်, ယဘၣ်မံလဲၣ် ယမံဖးလံာ်န့ၣ်ကဘၣ်တဘိး, ဘၣ်ဆၣ်န့ၣ်က့ အသီတခီၣ်န့ၣ်က့ မၤလီၤဒ်န့ၣ်လီၤ. မၤဒ်န့ၣ်လီၤအဃိသတးန့ၣ် ခံနံၣ်တနံၣ် ယကလီၤတဲာ်စ့ဃဲလီၤ, ယကလီၤတဲာ်စ့ဃဲဒီး ဘီယထီၣ်က့ၤအသီတနံၣ်လီၤ. ယသးထီၣ်လီၤ, ယသးထီၣ်တဘျီထီၣ်တဆံဖျိယဖျိလီၤ. ဘီယတဲဒီး ယတဲယပၢ်သးထီၣ်လီၤသီတနံၣ်လီၤ, ယပၢ်ယမိၢ်ယပၢ်ယဒီပုၢ်ဝဲၢ်ကျါ တတဲယၤတၢ်နီတမံၤ ဘီယထီၣ်လီၤသီတနံၣ်, ထီၣ်လီၤသီတနံၣ်န့ၣ် ယၤန့ၣ် ဒ်သိးသ့ၣ်ဆၣ်န့ၣ် ယဒွးတဘၣ်, သ့ၣ်ဆၣ်န့ၣ် ပှၤမ့ၢ်တဲမ့ၢ်ဒွးန့ၣ် အဒိဘၣ်ဖုးန့ၣ် သရၣ်မုၣ်ဟ့ၣ်လီၤဝဲဒၣ်အဝဲအံၤ, ဒီးသရၣ်မုၣ်ဒွးပၠးအဝဲအံၤန့ၣ် ယဒွးဘၣ်အဝဲအံၤလီၤ. သရၣ်မုၣ်လဲၣ်မ့ၢ်ကွံာ် ယဒွးတဘၣ်လၢၤဘၣ်. ဒီး physical chemistry နာ်က့ သရၣ်မုၣ်ဒွးပၠးအဝဲအံၤန့ၣ် ယဒွးဘၣ်လီၤအံၤလီၤ. တၢ်ဂၤယဒွးတဘၣ် အဃိသတးန့ၣ် ယကျဲးစၢးလီၤ ဒ်သိးလံာ်ဖးန့ၣ် ယဖး, ယဖးန့ၣ်မ့ၢ်မ့ၢ်ဒ်တၢ်ဒွးယဒွးတန့ၢ် ဘီဒီးယဒိးစဲးန့ၣ် တုၤဖျိလၢသ့ၣ်ဆၣ်န့ၣ် ယဒိးစဲးအ zero န့ၣ် ယတဲယပၠးယသကိး ယသကိးတနာ်ယၤဘၣ်. ယဒိးစဲး zero န့ၣ် သရၣ်လၢသိၣ်လိပှၤသ့ၣ်ဆၣ်န့ၣ် အဝဲန့ၣ် အဝဲ chain န့ၣ် အိၣ်ဝဲဒၣ်လၢဂီၤခီမုၢ်တဝါလါတဝါဆၢကတီၢ်, မ့ၢ်ဟဲဝဲန့ၣ် ယသးကနိးပသံန့ၣ် ယပျံၤပသံအီၤန့ၣ် ယပျံၤပသံအီၤ ယကနိးလီၤ ယကနိးဝဲဒီး ဘၣ်ဆၣ်နာ်က့ အဆံးတဆံးန့ၣ် ပလဲၤခီဖျိဝံၤဒီးတဘျီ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 , ဘၣ်ဆၣ်နာ်က့ ယံာ်ဒီးယံာ်ဒီးဘီ ပလဲၤတဲသရၣ်လၢတဘၣ်မၤန့ၢ်ပှၤသ့ၣ်ဆၣ်ဆံးလၢဂီၤလၢသီတဂ့ၤဒီး နဒွးတဘၣ်ဘီဃးသံနၤလၢဂီၤလၢသီမုၢ်တဝါလါတဝါန့ၣ်, ဘီဒီးသရၣ်က့ၤပျီန့ၢ်က့ၤပှၤဆံး, သရၣ်က့ၤပျီန့ၢ်က့ၤပှၤဆံး, အဝဲန့ၣ်ဒိးစဲးပှၤတနွံတဘျီန့ၣ်ပိာ်မးလီၤ, တနွံတဘျီန့ၣ်ပိာ်မးတဘျီတခီၣ်, အယတၢ်န့ၣ် zero တဘျီ ယမၤနီၣ်ဖျိဘၣ်ဖျိခဲလီၤ, ယတၢ်န့ၣ်တမၤခံမၤနာ်က့အိၣ်လီၤ. အဃိသတးယမ့ၢ်တဲပၠးပှၤဂၤလၢ ယဒိးစဲးန့ၣ် ယ zero န့ၣ် ဘၣ်ဆၣ်ပှၤတနာ်ယၤဘၣ်, ဘၣ်ဆၣ်နာ်က့ ယတဲတၢ်မ့ၢ်တၢ်တီ, ယတၢ်န့ၣ် zero န့ၣ်, ဘၣ်ဆၣ်နာ်က့ဒီး ယကျဲးစၢးလီၤ, ယကျဲးစၢးသၢနံၣ်တနံၣ်ဒီး ယကျဲးစၢးယဒွး ယကမၤတုၤလီၤဖျိလီၤ, ယကမၤတုၤလီၤဖျိဒီးယထီၣ်ဝဲ သၢနံၣ်တနံၣ် ဒီးဖဲန့ၣ်ဝဲန့ၣ် အီၣ်စ့ထွဲဝဲန့ၣ် ယဖျိ, ယဖျိဖဲန့ၣ်ဝဲန့ၣ် ယသးခုပသံန့ၣ် ယသးခုပသံယတဲ ယဘၣ်ထီၣ်ပသံကၠိ 3 နံၣ်, ယမ့ၢ်တဲဘၣ်ယသကိးန့ၣ် တုၤဖဲလၢခဲအံၤပှၤလၢ ယလဲၤထီၣ်ကၠိလၢအန့ၣ် accent န့ၣ် ယမ့ၢ်တဲယသကိး ယထီၣ် ultrasound 3 နံၣ်, ယသကိးသ့ၣ်တဖၣ်မ့ၢ်တနာ်ယၤနီတဂၤ, ဘၣ်ဆၣ်သနာ်က့ ယတဲပၠးအီၤ ယတဲပၠးအီၤ အဝဲသ့ၣ်တဖၣ်နာ်ယၤ. ဖဲန့ၣ်ဝံၤယအဲၣ်ဒိးတဲဒၣ် ပဝဲပဒီပုၢ်ဝဲၢ်ဖိသ့ၣ်တဖၣ် တဘျီတခီၣ်န့ၣ် ပပုၢ်သ့ၣ်တဖၣ်န့ၣ် ဒိးစဲးဝဲဒၣ် ultrasound န့ၣ် အမ့ၢ်တဖျိန့ၣ် အသး အသးဘၣ်ဒိဒီးတစဲးထီၣ်ကၠိအိၣ်ဝဲဒၣ်. ဘၣ်ဆၣ်သနာ်က့ ယၤဒ်ယသးဘၣ်ဒိဒ်ဘၣ်ဒိမ့ၢ် ဘၣ်ဆၣ်သနာ်က့ ယစဲးထီၣ်လီၤ. ယစဲးထီၣ်တုၤဖျိလၢယဖျိတစု. အဃိသတးန့ၣ် ခဲအံၤန့ၣ် ပပုၢ်သ့ၣ်တဖၣ်န့ၣ် ပကကျဲးစၢးနီၤ, ပကကျဲးစၢးတၢ်ဆၢကတီၢ်ခဲအံၤန့ၣ် ပတၢ်ဆၢကတီၢ်တၢ်ခွဲးတၢ်ယာ်သ့ၣ်တဖၣ်န့ၣ် အိၣ်ဝဲဒၣ်လၢပဂီၢ်အါမး. ယထံၣ်ဘၣ်ဝဲဒၣ်လၢ ပပုၢ်တနီၤန့ၣ် အဝဲသ့ၣ်တဖၣ်န့ၣ် မိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ် မုၢ်အဖါတံၢ်သ့ၣ်တဖၣ်န့ၣ် ဆီၣ်ထွဲအီၤန့ၣ်လၢလၢပှဲၤပှဲၤလီၤ. ယထံၣ်ဘၣ် ဒီးယထံၣ်ဘူးဘၣ်လၢယကစၢ် အဝဲသ့ၣ်တဖၣ်န့ၣ် ဆီၣ်ထွဲအဝဲသ့ၣ်တဖၣ်လၢလၢပှဲၤပှဲၤ ဘၣ်ဆၣ်သနာ်က့န့ၣ် တအဲၣ်ဒိးထီၣ်ကၠိန့ၣ် အိၣ်ဝဲဒၣ်လီၤ. ဘၣ်ဆၣ်ပမ့ၢ်တဲန့ၣ် လၢပထီၣ်ဆၢကတီၢ်န့ၣ် ပထီၣ်ဒၣ်လၢတၢ်ကီတၢ်ခဲပူၤလီၤ. ဘၣ်ဆၣ်သနာ်က့န့ၣ် တၢ်ကီတၢ်ခဲအိၣ်, ဘၣ်ဆၣ်သနာ်က့န့ၣ် ပမိၢ်ပပၢ်သ့ၣ်တဖၣ်န့ၣ် တပာ်ဖျါထီၣ်ဝဲဒၣ် တၢ်ကီတၢ်ခဲဘၣ်ဆှၢပှၤလီၤ. အဃိသတးန့ၣ် ယအဲၣ်ဒိးလၢပပုၢ်သ့ၣ်တဖၣ်န့ၣ် တၢ်ဆၢကတီၢ်န့ၣ်အိၣ်လၢပဂီၢ်အါမးဒံးလီၤ. ခဲန့ၣ်အိၣ်တုၤလၢ 11 တီၤ 12 တီၤနီၤ, 11 တီၤ 12 တီၤ အဃိသတးန့ၣ် ပပုၢ်သ့ၣ်တဖၣ်န့ၣ် ပကကျဲးစၢး ပကမၤန့ၢ် ပကဖျိအတီ 10 ကိးဂၤဒဲး ပပၢ်ပၢ်. အဃိသတးန့ၣ် ယအဲၣ်ဒိးတဲဒၣ်လၢလံာ်စီဆှံတၢ်မ့ၢ်တၢ်တီအပူၤန့ၣ် ဘၣ်ဃးဒီးတၢ်ပျံၤယွၤ တၢ်ကူၣ်သ့ ဒီးတၢ်သ့ၣ်ညါအခီၣ်ထံးလၢလံာ်စီဆှံတၢ်မ့ၢ်တၢ်တီအပူၤလၢပာ်ဖျါဝဲဒၣ် ယအဲၣ်ဒိးဖးဖျါထီၣ်ဝဲဒၣ်လံာ် တၢ်ကတိၤဒိလွံၢ်ဆၢန့ၣ်လီၤ. ကတိၤဒိအဆၢဒိၣ် 9 အဆၢဖိ 10, တၢ်ပျံၤယွၤ မ့ၢ်တၢ်ကူၣ်သ့အခီၣ်ထံး, ဒီးတၢ်သ့ၣ်ညါတၢ်စီဆှံတဂၤန့ၣ် မ့ၢ်တၢ်ကူၣ်တၢ်ဆးလီၤ. ဒီးခံတီၤတတီၤန့ၣ် မ့ၢ်ဝဲဒၣ် ကတိၤဒိအဆၢဒိၣ် 10 အဆၢဖိ 27, တၢ်ပျံၤယွၤန့ၣ် မၤအါထီၣ်မုၢ်နံၤမုၢ်နၤလီၤ. မ့မ့ၢ်ပှၤတတီတလိၤအနံၣ်အလါန့ၣ် ကစှၤလီၤဝဲလီၤ. ဒီးအသီတတီၤန့ၣ် ကတိၤဒိအဆၢဒိၣ် 14 အဆၢဖိ 27, တၢ်ပျံၤယွၤန့ၣ် မ့ၢ်တၢ်မူအထံပူၤ, ဒ်သိးပှၤကဟးဆှဲးတၢ်သံ အပျံၤသကိးလီၤ. ဒီးကတၢၢ်တတီၤန့ၣ်မ့ၢ်ဝဲဒၣ် ကတိၤဒိအဆၢဒိၣ် 19 အဆၢဖိ 23, တၢ်ပျံၤယွၤဘၣ်ဃးဒီးတၢ်မူလီၤ. ဒီးပှၤကမံသူၣ်မံသးဒီးတၢ်အၢတအိၣ်သကိးဘၣ်အီၤဘၣ်. အဃိသတးန့ၣ် ယအဲၣ်ဒိးဟ့ၣ်ဂံၢ်ဘါဒၣ်ပပုၢ်သ့ၣ်တဖၣ် လၢပမၤလိတၢ်သ့ၣ်တဖၣ် ကိးဒံနီၢ်ဂၤဒဲး ပကပျံၤယွၤ ဒီးပကပိာ်ယွၤအကျဲ လၢပတၢ်ဖံးတၢ်မၤမ့ၢ်ဂ့ၤ, ပတၢ်ဖံးလိမၤဒိးအပူၤမ့ၢ်ဂ့ၤန့ၣ်တက့ၢ်. ဒီးကစၢ်ယွၤအကျဲန့ၣ် ပထံၣ်အီၤန့ၣ်သ့ဒၣ်လၢလံာ်စီဆှံအပူၤလီၤ. အဃိန့ၣ် ဒ်ပတၢ်ဂ့ၢ်လွံၢ်မံၤ ခီၣ်ခါလွံၢ်မံၤလၢအစံးဘၣ်ပှၤအသိးန့ၣ် ကမ့ၢ်ဝဲပဝဲသူၣ်ဘီၣ်သးစၢ်သ့ၣ်တဖၣ် ဒီးဒ်န့ၣ်အသိး ပဝဲယွၤအပှၤဂီၢ်မုၢ်သ့ၣ်တဖၣ် ပတၢ်န့ၢ်သါကိးဒံနီၢ်ဂၤဒဲး ဒီးပကမ့ၢ်ပှၤသ့ၣ်တဖၣ်လၢမၤနၢၤသကိးတၢ်လၢယွၤအဂံၢ်ဘါကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးနီၢ်မးန့ၣ်လီၤ. စံးဘျုးဘၣ်သရၣ်မုၣ်လၢဟ့ၣ်ခီဟ့ၣ်နီၤလုၢ်အီၣ်လုၢ်အီပှၤလၢကစၢ်ကလုၢ်ကထါလၢလၢပှဲၤပှဲၤ, မ်ယွၤကဆိၣ်ဂ့ၤနၤထူထူတီတီန့ၣ်တက့ၢ်. ခဲအံၤပကနၢ်ဟူဘၣ်တၢ်သးဝံၣ်လၢသူၣ်ဘီၣ်သးစၢ်သ့ၣ်တဖၣ်အခါအိၣ်ဃုာ်ဒီးတၢ်ထီၣ်ဖှိၣ်န့ၣ်လီၤ. အဆိပှၤကလုၢ်ထီၣ်န့ၢ်ပှၤဒိၣ်မးမုၢ်နံၤ မ့ၢ်ဝဲဒၣ်ပဒီပုၢ်ဝဲၢ်မုၢ်တၢ်အဲၣ်သီန့ၣ်လီၤ. ဘျုးထီၣ်သကိးတၢ်မၤဘူၣ်, ပသးဘိယွၤဧၢ, စူၢ်နာ်ဒိၣ်မးလၢနလုၢ်အီၣ်လုၢ်အီပှၤ နဆိၣ်ဂ့ၤပှၤအဃိန့ၣ်လီၤ. လၢနတၢ်ဆိၣ်ဂ့ၤဒီးပတၢ်ဘၣ်ဘျုးဘၣ်ဖှိၣ်အဖီခိၣ် ပဟဲဒီးပဟဲဟ့ၣ်ဆၢက့ၤနၤထဲတၢ်မၤဘူၣ်ဖိတဆံးတက့ၢ်န့ၣ်လီၤ. နကဆိၣ်ဂ့ၤဘၣ်တၢ်မၤဘူၣ်အံၤ, ဒီးနကသူဘၣ်လၢခရံာ်ဘီမုၢ်တၢ်ဒိၣ်ထီၣ်လဲၤထီၣ်အဂီၢ်န့ၣ်တက့ၢ်. ဆိၣ်ဘၣ်စုဖိလၢဟ့ၣ်တၢ်ကိးခီဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်လၢနၤ, ဒီးကဟ့ၣ်ဘၣ်တၢ်အါန့ၢ်ဒ်အလီၢ်ကသ့အီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤပှၤ ဒီးပစံးဘျုးနၤဒိၣ်မးန့ၣ်လီၤ. လၢခရံာ်မံၤအဃိ ပစံးဘျုးနၤဒီးပလုၢ်ထီၣ်တၢ်မၤဘူၣ်ဆူနအိၣ်လီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်သူၣ်ဘီၣ်သးစၢ်ကိးဒံနီၢ်ဂၤဒဲးလၢဟ့ၣ်ထီၣ်ကလုၢ်ဖိလၢအမုာ် ဒီးစံးဘျုးဘၣ်စ့ၢ်ကီးပသရၣ်သ့ၣ်တဖၣ်လၢအဒိးန့ၢ်ပှၤတၢ်န့ၣ်လီၤ. မ့ၢ်လၢတၢ်ရဲၣ်တၢ်ကျဲၤအဂုၤအဂၤတအိၣ်လၢၤဘၣ်အဃိ, ဆိစံးဘျုးဘၣ်ကစၢ်ယွၤဒ်ပဃ့တ့ၢ်အီၤအသိး, ဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤအခီၣ်ထံးအခၢၣ်သးကတၢၢ်, လဲၤအသးဂ့ၤဂ့ၤဘၣ်ဘၣ်, ဒီးစံးဘျုးဘၣ်စ့ၢ်ကီးပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤမ့ၢ်ဂ့ၤ, ပဒီပုၢ်ဝဲၢ်မုၣ်လၢအဒိးန့ၢ်ပှၤတၢ်မ့ၢ်ဂ့ၤ, ပှၤလၢလူၤထီၣ်န့ၢ်ပှၤတိၢ်မၤဘူၣ်မ့ၢ်ဂ့ၤ, ပှၤလၢအဖီၣ်ဆဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, ဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ဒီးစံးဘျုးဆိပာ်ပသရၣ်မုၣ်စၢ်လါမုၣ်လၢကဃ့ဘါထုကဖၣ်န့ၢ်ပှၤတၢ်မ့ၢ်ဂ့ၤ, စံးဘျုးဆိပာ်စ့ၢ်ကီးပသရၣ်ဒိၣ်လၢဆိၣ်ဂ့ၤပျၢ်တၢ်မ့ၢ်ဂ့ၤ, ဒီးအဒိၣ်အါစံးဘျုးဘၣ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်လီၤ. ခဲအံၤပကသးဝံၣ်သကိးတၢ်ထုကဖၣ်အဆၢကတီၢ်ထဲတဆၢ, မ့ၢ်ဝံၤဒီးပသရၣ်မုၣ်စၢ်လါမုၣ်ကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီးပကဆီၣ်ထွဲလၢဒိကနၣ်စၢ်ဧၢ, မ့ၢ်ဝံၤဒီးပသရၣ်ဒိၣ်ကဆိၣ်ဂ့ၤပျၢ်တၢ်န့ၣ်လီၤ. ပပၢ်စီဆှံသးဘိယွၤဧၢ, ပစံးဘျုးက့ၤနဘျုးနဖှိၣ်ဒိၣ်မးလီၤ. တနံၤအံၤအတၢ်မူနပၢပှၤဆှၢပှၤနဆိၣ်ဂ့ၤက့ၤပှၤ, နကဟုကယာ်က့ၤပှၤဒီနံၤညါ, စးထီၣ်လၢဂီၤထၢၣ်သၢတၢ်ဘူၣ်တၢ်ဘါ, ဒီးဂီၤတၢ်ဘူၣ်တၢ်ဘါ တၢ်အုၣ်သး, ဒီးပသ့ၣ်ညါစ့ၢ်ကီးလၢအိၣ်ဒီးမုၢ်ထူၣ်တၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤ, ဒီးတုၤလၢတၢ်သ့ၣ်နီၣ်ထီၣ်က့ၤဘူၣ်စီဆှံ ပသ့ၣ်ညါလၢကစၢ်အိၣ်ဒီးပှၤဆှၢပှၤအဃိဒီး ပလဲၤခီဖျိပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့တကးဘၣ်, ပသ့ၣ်ညါလၢအိၣ်စ့ၢ်ကီးဒီးဟံၣ်ဖိဃီဖိတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါမ့ၢ်ဂ့ၤ, ပဝဲပိာ်မုၣ်ကရၢသ့ၣ်တဖၣ်လၢတၢ်ရ့လိာ်မုာ်သကိးသးလၢတၢ်ဘူၣ်သကိးဘါသကိးယွၤလၢ အိၣ်ကၠ့ၣ်ဒီးတၢ်မၤလီၢ်မ့ၢ်ဂ့ၤ, ကစၢ်လဲၤဒီးပှၤ ကစၢ်ဆှၢပှၤ, ပလဲၤဘၣ်ဂ့ၤဘၣ်ဘၣ် ပဟဲက့ၤတုၤပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့အဃိဒီးတၢ်ဘျုးဒိၣ်မးန့ၣ်လီၤ. စံးဘျုးက့ၤကဒီးကစၢ်သးဘိယွၤလၢအိၣ်ဒီးပှၤလၢ ဝဲၤကျိၤသးစၢ် တၢ်ဘူၣ်တၢ်ဘါတဘျီညါအံၤစ့ၢ်ကီးန့ၣ်လီၤ. ပနာ်သပှၢ်ကတၢၢ်ဆၢဂ့ၤလၢတၢ်အုၣ်သးမ့ၢ်ဂ့ၤ, ဒီးဒ်န့ၣ်အသိးကစၢ်ကလုၢ်ကထါလၢပနၢ်ဟူဘၣ်သ့ၣ်တဖၣ်တၢ်အဒိအတဲာ်သ့ၣ်တဖၣ်န့ၣ်ဒီး ပနာ်လၢဖိမုၣ်ဖိခွါသ့ၣ်တဖၣ် လၢဟဲဒီးဘူၣ်သကိးဘါသကိးယွၤ ကဒိကနၣ် ဒီးကမၤလိန့ၢ်တၢ်, ဒီးတဘျီဃီကမ့ၢ်သးစၢ်တဖၣ်လၢ အဲၣ်တၢ်ကူၣ်ဘၣ်ကူၣ်သ့ ဒီးကျဲးစၢးဝဲအဂ့ၤကတၢၢ်, မုၢ်တနံၤ ပနာ်သပှၢ်ကတၢၢ်ဆၢဂ့ၤလၢ ဖိမုၣ်ဖိခွါသ့ၣ်တဖၣ်ဒ်အကျဲးစၢးတၢ်အသိး, သုတတ့ၢ်စၢ်လီၤအဂံၢ်ဘါတဂ့ၤ, သုတဃၣ်ကွံာ်အသးတဂ့ၤ, ကမ့ၢ်ကစၢ်ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်လၢပာ်ဒိၣ်ကစၢ်ယွၤ, သန့ၤသးလၢကစၢ်သးဘိယွၤ, မုၢ်လၢ်လၢကစၢ်သးဘိယွၤ, ဒ်အတၢ်တိာ်တၢ်မုၢ်လၢ်အိၣ်ဝဲဒၣ်အသိးန့ၣ်ဒီး သုတမ့ၢ်လၢ အတၢ်ကျဲးစၢးဒၣ်ဝဲတဂ့ၤ, ကမ့ၢ်ပှၤသ့ၣ်တဖၣ်လၢမုၢ်လၢ်လၢကစၢ်ဒီးပာ်ဂံၢ်ပာ်ဘါလၢကစၢ်သးဘိယွၤ, ဒီးခီဖျိလၢယွၤအတၢ်ဆိၣ်ဂ့ၤအဃိန့ၣ်န့ၣ်ဒီး ကဒိးန့ၢ်ဘၣ်စ့ၢ်ကီးတၢ်ကူၣ်ဘၣ်ကူၣ်သ့, ဒီးကမ့ၢ်ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်လၢ ကကဲထီၣ်စ့ၢ်ကီးဒ်တၢ်အိၣ်ဖှိၣ်အစုဒုၣ်စုတီၤ, ဒီးကဲဘျုးကဲဖှိၣ်စ့ၢ်ကီးလၢ တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်, လၢထံကီၢ်ဒီးပှၤကလုာ်အဂီၢ်ကသ့ဆိၣ်ဂ့ၤက့ၤ ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ပပၢ်သးဘိယွၤဧၢ, ဒ်နီၢ်ခိတၢ်ကူၣ်ဘၣ်ကူၣ်သ့ကျဲးစၢးဝဲအသိးန့ၣ်ဒီး, လၢသူၣ်လၢသးစ့ၢ်ကီးန့ၣ်ဒီး, ပထံၣ်ဘၣ်လၢဖိမုၣ်ဖိခွါတနီၤ ဃုထၢတၢ်မၤယွၤအတၢ်ဖံးတၢ်မၤ, ဒီးတဘျီဃီဒိးန့ၢ်ဘၣ်တၢ်ခွဲးတၢ်ယာ် လၢကမၤလိဘၣ်စ့ၢ်ကီးကစၢ်ကလုၢ်ကထါလံာ်စီဆှံကၠိအသိးန့ၣ်ဒီး, ပသ့ၣ်ညါလၢလံာ်စီဆှံကၠိစးထီၣ်ကဒါက့ၤအသး, ဒီးကျဲးစၢးတ့ၢ်လံဝဲ ဒီးမၤလိတ့ၢ်လံဝဲတၢ်အသိးန့ၣ်ဒီး, ပသ့ၣ်ညါလၢပကၠိစီဆှံတဖျၢၣ်ဘၣ်တဖျၢၣ်န့ၣ်ဒီး, ဖိမုၣ်ဖိခွါသ့ၣ်တဖၣ် မၤလိမၤဒိးဘၣ်တၢ်အသိးန့ၣ်န့ၣ်ဒီး ဆိၣ်ဂ့ၤဘၣ်စ့ၢ်ကီးအီၤ, တနံၤအတၢ်လဲၤခီဖျိ တနံၤအတၢ်မၤလိ ကလဲၤခီဖျိမၤလိမၤဒိးဘၣ်ဝဲဒၣ်ဂ့ၤဂ့ၤဘၣ်ဘၣ် ပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့, သုတမၤလၢာ်ဂီၤကလီကလီတၢ်ဆၢကတီၢ်တဂ့ၤ, ကမ့ၢ်ဖိတဖၣ်လၢသးလီဝဲဒၣ်နီၢ်သးတၢ်ကူၣ်ဘၣ်ကူၣ်သ့ခီဖျိ ယွၤအကလုၢ်ကထါ ဒီးမၤလိဝဲဒီးမုၢ်တနံၤ တုၤဖျိလံာ်စီဆှံကၠိန့ၣ်န့ၣ်ဒီး ကနုာ်လီၤလၢတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီးန့ၣ်ဒီး ကမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်, ကမ့ၢ်ခိၣ်နၢ်လၢ ဒိၣ်တုာ်ခိၣ်ပှဲၤလၢနီၢ်ခိနီၢ်သးဒီးကဲထီၣ်တၢ်ဘျုးတၢ်ဆိၣ်ဂ့ၤအကျဲးစၢး လၢကစၢ်ခရံာ်ဘိမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤကသ့, ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤန့ၣ်လီၤ. ပပၢ်သးဘိယွၤဧၢ, ပသ့ၣ်ညါစ့ၢ်ကီးလၢဖိမုၣ်ဖိခွါတနီၤန့ၣ်ဒီး ဘၣ်အိၣ်ယံၤဒီးတၢ်အိၣ်ဖှိၣ်, ဘၣ်အိၣ်ယံၤဒီးပသ့ၣ်ညါစ့ၢ်ကီးလၢဟံၣ်ဖိဃီ ဟံၣ်ဃီသ့ၣ်တဖၣ်, အဃိဒီးပဆၢဂ့ၤဆၢဝါက့ၤအဝဲသ့ၣ်တဖၣ်, မ့ၢ်အိၣ်ယံၤဒီးတၢ်အိၣ်ဖှိၣ်မ့ၢ်ဂ့ၤ, မ့ၢ်အိၣ်ယံၤဒီးဟံၣ်ဃီဘၣ်ဆၣ်သနာ်က့ဒီး, အဝဲသ့ၣ်တဖၣ်ဒ်မ့ၢ်ပှၤသးစၢ်သ့ၣ်တဖၣ်လၢ မၤလိမၤဒိးတၢ်ဒီးကျဲးစၢးတ့ၢ်လံတၢ်အသိးန့ၣ်န့ၣ်ဒီး, ပနာ်သပှၢ်ကတၢၢ်စ့ၢ်ကီးလၢကမ့ၢ်သးစၢ်တဖၣ်လၢ အဲၣ်ယွၤပျံၤယွၤပာ်ဒိၣ်ယွၤသန့ၤသးလၢကစၢ်, အိၣ်မူဒ်တၢ်ဘၣ်ကစၢ်သးဘိယွၤအသးကသ့ဝဲအီၤန့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပမုၢ်လၢ်လၢဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်, ကမ့ၢ်ပှၤသ့ၣ်တဖၣ်လၢသန့ၤသးလၢကစၢ်, မုၢ်လၢ်လၢကစၢ်သးဘိယွၤ, ကအိၣ်ဒီးအတၢ်တိာ်တၢ်မုၢ်လၢ်အဖီတၢၣ်တဂၤဒီးတဂၤဒၣ်ဝဲစုာ်စုာ်အဃိန့ၣ်ဒီး, သုတတ့ၢ်စၢ်လီၤအသးတဂ့ၤ, ဒီးတဘျီဃီန့ၣ်ကမ့ၢ်ပှၤသ့ၣ်တဖၣ်လၢ ပာ်စီဆှံအနီၢ်ခိနီၢ်သးအတၢ်သ့တၢ်လၢ်သ့ၣ်တဖၣ်, ဒီးတၢ်လၢအဝဲသ့ၣ်တဖၣ်မၤဝဲသ့န့ၣ်ဒီး, ကဟ့ၣ်ထီၣ်ဒီးလုၢ်ထီၣ်ပာ်စီဆှံဝဲအဂ့ၤဒီးအဂ့ၤကတၢၢ်, ဒ်တၢ်ဆၢကတီၢ်လၢဒိးန့ၢ်ဘၣ်ဝဲမ့ၢ်ဂ့ၤ, ဒီးတၢ်ခွဲးတၢ်ယာ်လၢ မၤန့ၢ်ဝဲဒီး ကမ့ၢ်ပှၤသ့ၣ်တဖၣ်လၢပှ့ၤက့ၤတၢ်ဆၢကတီၢ်ဒီးအိၣ်မူလၢကစၢ်သးဘိယွၤအလၤကပီၤအဂီၢ်, ဒီးကမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဖၣ် လၢကစၢ်ယွၤကဃုထၢအီၤ လၢ ကစၢ်သးဘိယွၤအလၤကပီၤအဂီၢ်ကသ့ဆိၣ်ဂ့ၤက့ၤ ဖိမုၣ်ဖိခွါသူၣ်ဘီၣ်သးစၢ်ကိးဂၤဒဲးန့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီးပခိၣ်ပနၢ်လၢဆှၢစ့ၢ်ကီးဖိမုၣ်ဖိခွါသ့ၣ်တဖၣ်, လီၤဆီဒၣ်တၢ် ပပုၢ်ဒ့ခွါသရၣ်ဟ့ၣ်သါနီၢ်ကစၢ်ဒၣ်ဝဲ, ဒ်အမ့ၢ်ခိၣ်နၢ်တဂၤအသိးန့ၣ်န့ၣ်ဒီး ပသ့ၣ်ညါလၢ ကစၢ်ယွၤဆိၣ်ဂ့ၤအီၤ, ကစၢ်ယွၤသူအီၤ, ဒီးအဝဲစ့ၢ်ကီးဟ့ၣ်လီၤ ပာ်စီဆှံတ့ၢ်လံအသး လၢဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်အဂီၢ်, တကးဘၣ်လၢတၢ်အိၣ်ဖှိၣ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်, ဒီးဒ်န့ၣ်အသိးတၢ်လၢအဝဲမၤဝဲသ့တၢ်သ့တၢ်လၢ်အိၣ်ဝဲဒီးအီၤအါမးန့ၣ်ဒီး မၤဝဲအဂ့ၤကတၢၢ်, ဟ့ၣ်ထီၣ်ဝဲအဂ့ၤကတၢၢ်, ဒီးကဲထီၣ်စ့ၢ်ကီး ဒိၣ်ထီၣ်ထီဒိကွၢ်လိအါမးအသိးန့ၣ်ဒီး ကစၢ်ယွၤကဆိၣ်ဂ့ၤအီၤ, ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်ကူၣ်ထီၣ်ဖးလီၤဆိကမိၣ်ဆိကမးတမံၤလၢ်လၢ်, တၢ်တိာ်လၢကမၤဝဲဒၣ်လၢ သူၣ်ဘီၣ်သးစၢ်အဂီၢ်တမံၤလၢ်လၢ်န့ၣ် ကမ့ၢ်ဒၣ်ဝဲတၢ်ကူၣ်သ့တၢ်သ့ၣ်ညါခီဖျိကစၢ်သးဘိယွၤအအိၣ်ကသ့ ဆိၣ်ဂ့ၤက့ၤပပုၢ်ဒ့ခွါနီၢ်ကစၢ်ဒၣ်ဝဲဃုာ်ဒီး ပသရၣ်မုၣ်နီၢ်ကစၢ်ဒၣ်ဝဲလၢတၢ်ဘၣ်ထွဲရ့မနုၤသကိးသးလၢတၢ်မၤသကိးတၢ် လၢခရံာ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ်ဒီး ဒ်ခိၣ်နၢ်တဂၤလၢ အိၣ်ဒီးတၢ်တိာ်တၢ်မုၢ်လၢ်အါမး လၢကဟ့ၣ်ခီဟ့ၣ်နီၤဘၣ်ယွၤအကလုၢ်ကထါ, ဒီးမၤလၤကပီၤဘၣ်ဒံးကစၢ်သးဘိယွၤ, ဒီးဟ့ၣ်ခီဟ့ၣ်နီၤဘၣ်ကစၢ်ယွၤအကလုၢ်ကထါ လၢ တၢ်လီၢ်တတီၤဘၣ်တတီၤ ကလဲၤဒီးဟ့ၣ်ခီဟ့ၣ်နီၤဘၣ်စ့ၢ်ကီးဝဲအဃိန့ၣ်ဒီး ကစၢ်ယွၤဧၢ, တၢ်တိာ်တၢ်မုၢ်လၢ်အံၤန့ၣ် ကမ့ၢ်တၢ်ဘၣ်ကစၢ်သးဘိယွၤအသး, ဒီးပသ့ၣ်ညါလၢနွံလၢကဟဲန့ၣ်န့ၣ်ဒီးအိၣ်စ့ၢ်ကီးဒီး တၢ်ကွဲမုာ်အီၤလၢ အဝဲကလဲၤဒီးဟ့ၣ်တၢ်ကစီၣ်ခီဖျိလၢတၢ်အိၣ်ဖှိၣ်အမုၢ်နံၤစ့ၢ်ကီးအဃိဒီး ဘါထုကဖၣ်ဆၢဂ့ၤဆၢဝါဆိစ့ၢ်ကီးလၢ ပပုၢ်ဒ့မုၣ်သရၣ်မုၣ်နီၢ်ကစၢ်ဒၣ်ဝဲ လဲၤတၢ်က့ၤတၢ် ကစၢ်ကဆှၢအီၤဆိၣ်ဂ့ၤဆိၣ်ဝါအီၤ အတၢ်ကစီၣ်တၢ်ဟ့ၣ်ဂံၢ်ဘါ လၢကဟ့ၣ်ခီဟ့ၣ်နီၤဝဲစ့ၢ်ကီးန့ၣ်ဒီး ကမ့ၢ်ဒၣ်ဝဲသးမုၢ်စီဆှံအစိကမီၤ ဒုးစံးဒုးကတိၤအီၤ ဒီးတၢ်စံးတၢ်ကတိၤကစၢ်အကလုၢ်ကထါစ့ၢ်ကီးန့ၣ်ဒီး ပှၤနၢ်ဟူအီၤဒီးကကဲဘျုးကဲဖှိၣ်ဒီးကဲဂံၢ်ကဲဘါ မူထွဲမၤထွဲစ့ၢ်ကီးကသ့ဆိၣ်ဂ့ၤက့ၤတက့ၢ်. ဖိမုၣ်ဖိခွါလၢကစၢ်ယွၤဆိၣ်ဂ့ၤဒီးဟ့ၣ်န့ၢ်သါအီၤခံဂၤ ကဒိၣ်ထီၣ်ပှဲၤဒီးတၢ်နုာ်လိၤနၢ်လိၤ တၢ်အဲၣ်ယွၤပျံၤယွၤပာ်ဒိၣ်ယွၤ မုၢ်တနံၤကကဲထီၣ်ဘၣ်စ့ၢ်ကီး ပှၤကူၣ်ဘၣ်ကူၣ်သ့ပှၤခိၣ်ပှၤနၢ် ဒီးကဲဘျုးကဲဖှိၣ်စ့ၢ်ကီးလၢ မိၢ်ပၢ်အဂီၢ် လၢတၢ်သးခုကစီၣ်အဂီၢ် လၢထံကီၢ်ဒီးပှၤကလုာ်အဂီၢ်ကသ့ဆိၣ်ဂ့ၤက့ၤ ဖိမုၣ်ဖိခွါခံဂၤအတၢ်ဒိၣ်ထီၣ်စ့ၢ်ကီးန့ၣ်တက့ၢ်. စံးဘျုးက့ၤကစၢ်ယွၤလၢဆိၣ်ဂ့ၤက့ၤ ပတၢ်အိၣ်ဖှိၣ်တဖုအံၤလၢတၢ်မၤသကိးတၢ် ပတၢ်အိၣ်ဖှိၣ်သရၣ်မ့ၢ်ဂ့ၤ, ဒီးဒ်န့ၣ်အသိးပသရၣ်မုၣ်လၢမၤသကိးတၢ် မူသကိးလဲၤသကိးတ့ၢ်လံ, ဒီးပသ့ၣ်ညါလၢဘၣ်ထွဲရ့မနုၤသကိးသးလၢတၢ်မၤသကိးတၢ် တၢ်အိၣ်ဖှိၣ်ခိၣ်နၢ်ဖိစၢသ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ် သူၣ်ဘီၣ်သးစၢ်ဖိဒံဖိသၣ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်မ့ၢ်ဂ့ၤ, ပသရၣ်ဒိၣ်နီၢ်ကစၢ်ဒၣ်ဝဲဟ့ၣ်လီၤတ့ၢ်လံအသးဒ်ဟီၣ်ခိၣ်အသိးန့ၣ် တဘျီဘျီနာ်သက့ဒီး အသးကလီၤဘှံးလီၤ. ဘၣ်ဆၣ်သနာ်က့ဒီးတပာ်ဖျါအတၢ်သးလီၤဘှံးဘၣ်, ကျဲးစၢးတ့ၢ်လံဝဲ, ဒီးမူတ့ၢ်လံဝဲဒ်အဃ့ၢ်တ့ၢ်လံတၢ်အဂ့ၤကတၢၢ်အသိးန့ၣ်ဒီး ကစၢ်ယွၤကဒုးဆူၣ်ထီၣ်က့ၤအသးအဂံၢ်ဘါ, ဒီးဒ်အဝဲအသိးပမၤမ့ၢ်တထီၣ်ဘး ပမၤမ့ၢ်တသ့ဘၣ်ဆၣ်သနာ်က့န့ၣ်ဒီး ပအိၣ်လၢလီၢ်ခံန့ၣ်န့ၣ်ဒီး ဆၢဂ့ၤဆၢဝါဘါထုကဖၣ် ဘိၣ်ဘံအီၤလၢကစၢ်အကလုၢ်ကထါ, ဘိၣ်ဘံအီၤလၢတၢ်ထုကဖၣ်ဒီးပနာ်သပှၢ်ကတၢၢ်စ့ၢ်ကီးလၢ တၢ်ကူၣ်ထီၣ်ဖးလီၤဆိကမိၣ်ဆိကမးတမံၤလၢ်လၢ်, တဘျီတဘျီလၢဘၣ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါစ့ၢ်ကီး, ကစၢ်ယွၤကကတိၤတၢ်ဒီးအီၤ, ဒီးတၢ်စံးတၢ်ကတိၤခဲလၢာ်စ့ၢ်ကီးန့ၣ်ဒီး ကမ့ၢ်တၢ်ကတိၤလုၢ်ဒိၣ်ပှ့ၤဒိၣ်ဟဲခီဖျိကစၢ်သးဘိယွၤအိၣ်ဒီး ယွၤအမံၤကဘၣ်တၢ်စံးထီၣ်ပတြၢၤဒီးမၤလၤကပီၤအီၤခီဖျိလၢ ယွၤအပှၤဃုထၢ ပသရၣ်ဒိၣ်နီၢ်ကစၢ်ဒၣ်ဝဲကသ့ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဖိမုၣ်ဖိခွါခံဂၤစ့ၢ်ကီး ကဒိၣ်ထီၣ်ပှဲၤဒီးတၢ်နုာ်လီၤနၢ်လီၤ တၢ်သူၣ်ဆးသးဆး ကဲဘျုးကဲဖှိၣ်စ့ၢ်ကီးလၢတၢ်သးခုကစီၣ်အဂီၢ်, ဒီးဆီဒၣ်တၢ်ဖိခွါအထူဖိနီၢ်ကစၢ်ဒၣ်ဝဲ နီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လိၣ်ဒံးဝဲအဃိဒီး ပဃ့ကညးလၢကစၢ်ဧၢ, နုၢ်ထံလၢအီဝဲမ့ၢ်ဂ့ၤ, တၢ်အီၣ်တၢ်အီလၢအီဝဲအီၣ်ဝဲအီဝဲမ့ၢ်ဂ့ၤ, ကသံၣ်ကသီလၢဘၣ်တၢ်စူးကါလၢကဘၣ်အီဝဲဒၣ်မ့ၢ်ဂ့ၤ, ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိဒီး နီၢ်ခိတၢ်ဆူးတၢ်ဆါလၢဘၣ်တူၢ်ဘၣ်လဲၤခီဖျိဝဲသ့ၣ်တဖၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤအဃိန့ၣ်ဒီး တၢ်ထုကဖၣ်အမူနီၢ်ကစၢ်ဒၣ်ဝဲ ကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါ လဲၤတၢ်က့ၤတၢ်သူၣ်ဖှံသးညီ ဒီးဒိၣ်ထီၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်နုာ်လီၤနၢ်လီၤ တၢ်သးဆးသးဖးကသ့ ဆိၣ်ဂ့ၤက့ၤအီၤန့ၣ်တက့ၢ်. ပသ့ၣ်ညါလၢပအိၣ်စ့ၢ်ကီးဒီးဝဲၤကျိၤသးစၢ်ကရၢခိၣ်နၢ်သ့ၣ်တဖၣ် လၢတၢ်မၤသကိးတၢ်မ့ၢ်ဂ့ၤ, ဒ်န့ၣ်အသိးပှၤ ဒ့တၢ်အူတၢ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ဟ့ၣ်လီၤတ့ၢ်လံအသးဒီးကျဲးစၢးတ့ၢ်လံဝဲအသိးန့ၣ်ဒီးခိၣ်နၢ်တဖၣ် လၢတၢ်မၤသကိးတၢ်တဂၤလၢအလီၢ်အကျဲတဂၤလၢသနၢၣ်ဒၣ်ဝဲစုာ်စုာ်, ကစၢ်ယွၤသူအီၤဆိၣ်ဂ့ၤအီၤအဃိန့ၣ်ဒီး အါတက့ၢ်မ့ၢ်ဒၣ် ပှၤသးစၢ်ခိၣ်နၢ်သ့ၣ်တဖၣ်အဃိဒီး ဒ်မ့ၢ်ပှၤသးစၢ်ပှၤသဘျ့သ့ၣ်တဖၣ်အသိးန့ၣ်ဒီး ခိၣ်နၢ် ကရၢခိၣ်နၢ်မ့ၢ်ဂ့ၤ, ဒ်န့ၣ်အသိး နဲၣ်ရွဲၣ်မ့ၢ်ဂ့ၤ, လၢတၢ်ဘၣ်ထွဲရ့ၣ်မုာ်သကိးသးလၢတၢ်မၤသကိးတၢ်, ကစၢ်ယွၤကဆိၣ်ဂ့ၤဆိၣ်ဝါအီၤ, ကလဲၤခီဖျိဒ်မုၢ်နံၤမုၢ်သီဆူညါ, တၢ်ကူၣ်ထီၣ်ဖးလီၤ တၢ်ဆိကမိၣ်ဆိကမး တၢ်သုးတၢ်ကျဲၤတမံၤလၢ်လၢ်, ကမ့ၢ်ဒၣ်ဝဲတၢ်ဟဲခီဖျိကစၢ်သးဘိယွၤအီၤကသ့န့ၣ် မၤစၢၤန့ၣ်တက့ၢ်. တၢ်ဒ့တၢ်အူလၢဘၣ်တၢ်စူးကါအီၤလၢ တၢ်မၤလၤကပီၤကစၢ်သးဘိယွၤတဘျီဘၣ်တဘျီ, ဖိသ့ၣ်တဖၣ်လၢဟ့ၣ်ထီၣ် မၤလၤကပီၤတ့ၢ်လံကစၢ်သးဘိယွၤကိးဂၤဒဲးစ့ၢ်ကီး, ပိာ်မုၣ်မ့ၢ်ဂ့ၤ, ပိာ်ခွါမ့ၢ်ဂ့ၤ, မၤလၤကပီၤကစၢ်သးဘိယွၤအသိး ယွၤအမံၤကဘၣ်တၢ်စံးထီၣ်ပတြၢၤဒီးမၤလၤကပီၤအီၤလၢ ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်ကသ့န့ၣ် မၤစၢၤန့ၣ်တက့ၢ်. ဒ်န့ၣ်အသိးပစံးဘျုးကစၢ်လီၤ. ပသ့ၣ်ညါလၢဝဲၤကျိၤသးစၢ်န့ၣ်န့ၣ် တမ့ၢ်ထဲပှၤသးစၢ်ရၢကဘၣ်ဟဲဘါယွၤဘၣ်, ပှၤသးပှၢ်ရၢနာ်သက့န့ၣ်န့ၣ်ဒီးဟဲဘါယွၤသ့, ဘၣ်ဆၣ်ပထံၣ်ဝဲစှၤဒိၣ်မးလီၤ. အဃိဒီးဘါထုကဖၣ်ဆၢဂ့ၤဆၢဝါက့ၤ တၢ်အိၣ်ဖှိၣ် မိၢ်ပၢ်သ့ၣ်တဖၣ် ဒီးသူၣ်ဘီၣ်သးစၢ်သ့ၣ်တဖၣ်, ဖိဒံဖိသၣ်သ့ၣ်တဖၣ် ကဟဲဒီးပာ်ဖှိၣ်ထီၣ်သကိးသး ရ့မုာ်သကိးသး ဘူၣ်သကိးဘါသကိးယွၤ, အိၣ်ဒီးတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးသး, ဒီးဆၢဂ့ၤဆၢဝါက့ၤ မိၢ်ပၢ်ဒီပုၢ်ဒီဝဲၢ်လၢဟဲဒီးဘူၣ်သကိးဘါသကိးယွၤကိးဂၤဒဲး, ကဒိးန့ၢ်ဘၣ်စ့ၢ်ကီးတၢ်သူၣ်မံသးမုာ် တၢ်သူၣ်ခုသးခု တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤကသ့ ဆိၣ်ဂ့ၤက့ၤန့ၣ်တက့ၢ်. ဒ်ပဟဲဒီးဘူၣ်သကိးဘါသကိးယွၤ ရ့မုာ်သကိးသး မၤလၤမၤကပီၤဘၣ်ကစၢ်သးဘိယွၤ, ဒိးန့ၢ်ဘၣ်စ့ၢ်ကီးယွၤအကလုၢ်ကထါ နၢ်ဟူဘၣ်စ့ၢ်ကီးကစၢ်အကလုၢ်ကထါအသိးန့ၣ်ဒီး ပကမူထွဲမၤထွဲအီၤ ဆိၣ်မူဆိၣ်ဂဲၤလၢပသးသမူတၢ်လဲၤပူၤ, ဒ်ပဟဲဘၣ်ဂ့ၤဘၣ်အသိးန့ၣ် ပကက့ၤကဒါက့ၤစ့ၢ်ကီး ကစၢ်ယွၤကဆှၢပှၤဆိၣ်ဂ့ၤက့ၤပှၤ, ဒီးတၢ်ဆၢကတီၢ်လၢအိၣ်လီၤတဲာ်လၢပၢ်သ့ၣ်တဖၣ် အိၣ်ဒီးတၢ်မၤလိကစၢ်ယွၤအကလုၢ်ကထါအသိး, ကစၢ်ယွၤကဆိၣ်ဂ့ၤဆိၣ်ဝါက့ၤပခိၣ်ပနၢ်ပှၤဘၣ်မူဘၣ်ဒါကိးဂၤဒဲး, ဃုာ်ဒီးပသရၣ်ဒိၣ်လၢကဆိၣ်ဂ့ၤပျၢ်တၢ်စ့ၢ်ကီး, ကစၢ်ယွၤကဟ့ၣ်အီၤတၢ်စိတၢ်ကမီၤ တၢ်ဆိၣ်ဂ့ၤသ့ၣ်တဖၣ် ကအိၣ်ဒီးအလုၢ်အပှ့ၤ, ဒီးကကဲဘျုးကဲဖှိၣ်စ့ၢ်ကီးဝဲ ဒီးကမ့ၢ်တၢ်ဆိၣ်ဂ့ၤလၢဟဲစိာ်ထီၣ်န့ၢ်ပဝဲ ယွၤအပှၤဂီၢ်မုၢ်ကိးဂၤဒဲး, တၢ်သူၣ်မံသးမုာ်တၢ်ဘျုးတၢ်ဆိၣ်ဂ့ၤကသ့န့ၣ် မၤစၢၤဆိၣ်ဂ့ၤက့ၤန့ၣ်တက့ၢ်. ပစံးဘျုးက့ၤကစၢ်လၢအိၣ်ဒီးပှၤဒီးဆိၣ်ဂ့ၤက့ၤပှၤလၢ ပတၢ်ဘူၣ်ထီၣ်ဘါထီၣ်တဘျီညါအံၤန့ၣ်လီၤ. ပဒိးပၢဒီးအလီၢ်က့ၤပနီၢ်ခိနီၢ်သး ပတၢ်ဆၢကတီၢ်လၢပကဘၣ်လဲၤခီဖျိအီၤ ခဲလၢာ်လၢကစၢ်သးဘိယွၤအစုပူၤန့ၣ်လီၤ. ဆိၣ်ဂ့ၤက့ၤပှၤ ဒီးပၢပှၤဆှၢပှၤတက့ၢ်. လၢခရံာ်ကစၢ်မံၤအဃိ ပဃ့ကညးနၤလီၤတၢ်အဲၣ်တၢ်ကွံကစၢ် ပၢ်စီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤအံၤ, ကလီၤကဒုဘၣ်လၢတၢ်ညဲၢ်သးစၢ်တၢ်အိၣ်ဖှိၣ်သရၣ်, ဃုာ်ဒီးဒူၣ်ဖိထၢဖိ, ဃုာ်ဒီးပုၢ်ဒ့မုၣ်သရၣ်မုၣ် လၢမၤသကိးတၢ်ဒီးကျဲးစၢးကရၢခိၣ်, ဃုာ်ဒီးသူၣ်စၢ်သးဘီၣ် ကိးဒံနီၢ်ဂၤဒဲးလၢမၤသကိးတၢ် ဒီးပဝဲကစၢ်ဖိမုၣ်ခွါလၢအဲၣ်ယွၤ, ဒီးဟဲဒီးဟံးန့ၢ်ကစၢ်ကလုၢ်ကထါကိးဒ်နီၢ်ဂၤဒဲးအလိၤ, ကစၢ်သးဘီၣ်လၢအိၣ်ဒံးလၢကျဲကပၤ လၢတတုၤလၢသရိာ်စိမိၤ လၢတၢ်ကၢၣ်တၢ်ကျူမၤနၢၤအီၤသ့ၣ်တဖၣ်, ဒီးခ့သူၣ်ကစၢ်သးဘီၣ်လၢအမၤလိမၤဒိးတၢ်ဖိပလံၤသ့ၣ်တဖၣ်လၢကမၡ့ ကစးထီၣ်ဒီးမၤလိလံာ်စီဆှံကၠိကိးဒ်နီၢ်ဂၤဒဲးအလိၤ, ယွၤတၢ်ဆိၣ်ဂ့ၤကလီၤဘၣ်လၢ မမးဖိပၢ် လၢဟဲကွဲးကူစါယါဘျါ ကစၢ်ကမၤဘျါက့ၤတၢ်ဆူးတၢ်ဆါ, ဃုာ်ဒီးသရၣ်မုၣ်ခွံဆၢကၢၣ်အဖိဒိၣ်လၢကသံၣ်ကသီအတၢ်မၤတံာ်တာ်, ဃုာ်ဒီးဖိခွါအဲၣ်လၢပှဲၤလၢဟါမၢ်အိၣ်တဘျုးသီလံ ဟဲက့ၤတတုၤဒံးဘၣ်, ဒ်န့ၣ်အသိးသူၣ်ကစၢ်သးဘီၣ် လၢဘၣ်ဖှီၣ်ဘၣ်စၢဃာ်ကိးဒ်နီၢ်ဂၤဒဲးအလိၤ, ဒီးဒိၣ်ကတၢၢ်ကစၢ်ဖိမုၣ်ခွါသ့ၣ်တဖၣ် မုၢ်တနံၤကမ့ၢ်ခါဆူညါပှၤခိၣ်နၢ်သ့ၣ်တဖၣ် ခိၣ်ဒိၣ်နၢ်လဲၢ်, ဃုာ်ဒီးပှၤလၢအမံၤဟူသၣ်ဖျါဖျိးစိလၢထံလီၢ်ကီၢ်ပူၤထံဂၤကီၢ်ဂၤ, ကဲထီၣ်ပှၤပၢထံပၢကီၢ်သ့ၣ်တဖၣ်ကိးဒ်နီၢ်ဂၤဒဲးကသ့, ယွၤတၢ်လၢတၢ်ပှဲၤကပၢၤပၢၤက့ၤအဝဲသ့ၣ်တၢ်အိၣ်မူလၢပၢၤဒံးထံကလ့ၤဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲး မ်ယွၤဆိၣ်ဂ့ၤက့ၤ ပှၤကိးဂၤဒဲးန့ၣ်တက့ၢ်. တၢ်ဘျုးကိးဂၤဒဲး.